တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤလီၤ. ပဒိးန့ၢ်ဘၣ်ကဒီး မုၢ်နံၤအသီကဒီးတနံၤ, ဒီးနွံအသီကဒီးတနွံလၢကစၢ်ကတဲာ်ကတီၤဒီးဟ့ၣ်ပှၤလီၤ. ဒီးတနံၤညါအံၤ ပထံၣ်ဘၣ်စ့ၢ်ကီး ဒီပုၢ်ဝဲၢ်မိၢ်ပၢ် ခိၣ်နၢ်သရၣ်သရၣ်မုၣ်သ့ၣ်တဖၣ် ဒီးယွၤအပှၤဂီၢ်မုၢ် လၢဘူၣ်သကိးဘါသကိးတၢ် တနီၤလၢတၢ်လီၢ်အယံၤလၢထံဂၤကီၢ်ဂၤ, ဒီးတနီၤလၢထံဆၢကီၢ်ဆၢ, ဒီးတနီၤန့ၣ်လၢထံလီၢ်ကီၢ်ပူၤ, ဒီးလၢသရိာ်စိမိၤအံၤအပူၤသ့ၣ်တဖၣ် ကိးဒံးနီၢ်ဂၤဒဲး, အဃိဒီးပစံးဘျုးကစၢ်ယွၤလီၤ. ကစၢ်ယွၤအကလုၢ်ကထါသိၣ်လိပှၤ မ့ၢ်ယွၤအဘျုးအဖှိၣ်, မ့ၢ်အသးတတူာ်ဘၣ်သတးဒီး ပတစူၢ်တၢ်ဂုၤဟးဂီၤဘၣ်. အဘျုးအဖှိၣ်အသီအိၣ်ကတဲာ်ကတီၤသးကိးဂီၤဒဲးအသိးဒီး တနံၤညါအံၤ ပပလၢၢ်ဘၣ်ကစၢ်အတၢ်အဲၣ် ဒီးကစၢ်အဘျုးအဖှိၣ်အဃိဒီး သးခုစံးဘျုးကစၢ်ယွၤလၢအဆိကတၢၢ်လီၤ. ဒီးတချုးလၢပလဲၤဒံးလၢတၢ်ဆၢဂ့ၤဆၢဝါလိာ်သကိးပသးကဒဲကဒဲဒံးဘၣ်န့ၣ်ဒီး အဆိကတၢၢ် ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်လၢအဆိကတၢၢ်လီၤ. ပကစံးသကိးလၢသးတဖျၢၣ်ဃီ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ဒီးယွၤအပှၤဂီၢ်မုၢ်ကိးဂၤဒဲး လၢလီၢ်ယံၤလီၢ်ဘူး လၢတၢ်လီၢ်ကိးတီၤဒဲးလီၤ. ထံပကီၢ်ပတၢ်ဆၢကတီၢ် တဒ်သိးလိာ်အသးဘၣ်. အဃိဒီး ပဝဲတနီၤနီၤကမ့ၢ်ဝဲဒၣ် ဂီၤခီအဆၢကတီၢ်, အဃိဒီးပဆၢဂ့ၤဆၢဝါလိာ်သကိးသးလၢဂီၤလၢအဂ့ၤကိးဂၤဒဲး, ပဝဲတနီၤနီၤ လၢအိၣ်လၢကီၢ်ချၢထံဂၤကီၢ်ဂၤသ့ၣ်တဖၣ် ကမ့ၢ်ဝဲဒၣ်ဟါခီအဆၢကတီၢ်, ဒီးတနီၤနီၤကမ့ၢ်ဝဲဒၣ် မုၢ်နၤခီအဆၢကတီၢ်, အဃိဒီးဆၢဂ့ၤဆၢဝါလိာ်သကိးပသး လၢဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်မိၢ်ပၢ် ခိၣ်နၢ်သရၣ်သရၣ်မုၣ်လၢဘူၣ်သကိးဘါသကိးတၢ်တနီၤစ့ၢ်ကီး ကမ့ၢ်ဝဲဒၣ်လၢ မုၢ်ထူၣ်မုၢ်ဃ့ၢ် ဒီးမုၢ်ဆါခီအဆၢကတီၢ်, အဃိဒီးဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢမူဝဲတဂၤ ဘျုးထူးဖှိၣ်တီၤအတၢ်ဆိၣ်ဂ့ၤဆိၣ်ဝါအလၢအပှဲၤ လီၤဘၣ်လၢသုဝဲကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. ဒီးသုသးကပှဲၤဒီးသးတၢ်ဃူတၢ်ဖိးတၢ်မုာ်တၢ်ခုၣ် လၢတနံၤညါအံၤ တၢ်အိၣ်မူ တၢ်လဲၤခီဖျိ တၢ်ကွၢ်ဆၢၣ်မဲာ်ခဲလၢာ်အပူၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသးလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးထီၣ်ကစၢ်ယွၤအကလုၢ်ကထါတတီၤ မ့ၢ်ဝံၤဒီး ပကဘါထုကဖၣ် ကွဲမုာ်ကစၢ်ယွၤ, ဒီးပကစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, အဂ့ၢ်ဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. မ်အံၣ်စရ့လးစံးခဲကနံၣ်အံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. မ်အဟၣ်ရိၣ်အပှၤဟံၣ်ဖိစံးခဲအံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. မ်ပှၤလၢအပျံၤယွၤစံးခဲအံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. ပဘါထုကဖၣ် ကွဲမုာ်ကစၢ်ယွၤ, တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. ကစၢ်ပုၢ်မံပှၤ မံဘၣ်မုာ်မုာ်ခုၣ်ခုၣ်လီၤ. ဒိးန့ၢ်ဘၣ်ဂံၢ်ဘါအသီ, ဒိးန့ၢ်ဘၣ်မုၢ်နံၤအသီကဒီးတနံၤလဲၣ် ခီဖျိလၢကစၢ်လၢကစၢ်ကတဲာ်ကတီၤန့ၢ်ပှၤ, ပတပှ့ၤဘၣ်အီၤလၢကျိၣ်လၢစ့ဒီးတၢ်ထူးတၢ်တီၤသ့ၣ်တဖၣ်ဘၣ်. မ့မ့ၢ်တခီကစၢ်ဟ့ၣ်ကလီပှၤလီၤ. တၢ်ဘျုးဒိၣ်မးန့ၣ်လီၤ. ပဝဲတနီၤစ့ၢ်ကီး လၢတၢ်ဖံးတၢ်မၤအပူၤန့ၣ် ကစၢ်ဆိၣ်ဂ့ၤဆၢကိးပျိပှၤအဃိဒီး ဆၢကတီၢ်နၣ်ရံၣ်ခဲအံၤ ဖဲက့ၤတုၤဘၣ်လၢဟံၣ်လၢဃီ အိၣ်ဘၣ်လၢကစၢ်အခီၣ်ထံးမဲာ်ညါလၢတၢ်ဘူၣ်တၢ်ဘါအဆၢကတီၢ်ဒ်သိးအံၤ, ပဝဲတနီၤစ့ၢ်ကီး ပအိၣ်ကတဲာ်ကတီၤပသး လၢပကစးထီၣ်ပတၢ်ဖံးတၢ်မၤဒီးပကလဲၤဆူတၢ်မၤအလီၢ်. အဃိဒီးကစၢ်သးဘိယွၤဧၢ, နပာ်ဖှိၣ်ပှၤလၢတၢ်အိၣ်သးတဒ်သိးလိာ်သးအပူၤ, အဃိဒီးတၢ်ဘျုးဒိၣ်မးန့ၣ်လီၤ. မ်ကစၢ်မံဘၣ်တၢ်စံးထီၣ်ပတြၢၤ ဒီးမၤလၤကပီၤအစိၤစိၤဃၣ်န့ၣ်တက့ၢ်. တၢ်အဒိၣ်ကတၢၢ်လၢပစံးဘျုးကစၢ်ယွၤ ဒီးပသးခုတမံၤဒုန့ၣ်မ့ၢ်ဒၣ် ပအိၣ်ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢတနံၤညါအံၤကကတိၤတၢ်ဒီးပှၤ, ဒီးကဒုးနၢ်ဟူပဝဲသ့ၣ်တဖၣ်အဃိဒီးတၢ်ဘျုးလီၤ. ကစၢ်သးဘိယွၤဧၢ, ဒ်တၢ်ဘၣ်ကစၢ်အသးအသိးဒီး တနံၤညါအံၤကတိၤတၢ်ဒီးပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးဒုးနၢ်ပၢၢ်ပှၤကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကစၢ်အဖိခွါ လၢကဟ့ၣ်ခီဟ့ၣ်နီၤ ကစၢ်အကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးတၢ်ထုကဖၣ်အဆၢကတီၢ် လၢပကစိာ်ဆှၢဒီးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ် ပကဘိးဘၣ်သ့ၣ်ညါဆူကစၢ်အိၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, သးညီဒီးတူၢ်လိာ်ဒိကနၣ် ဆိၣ်ဂ့ၤမၤစၢၤမၤလၢပှဲၤက့ၤ ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. တၢ်စံးထီၣ်ပတြၢၤကစၢ်ယွၤ ကမ့ၢ်တၢ်လုၢ်လၢအဘၣ်ကစၢ်အသးနီၢ်နီၢ်, ဒီးကဟဲစိာ်န့ၢ်ပှၤကိးဂၤဒဲး လၢတၢ်သးခုတၢ်သူၣ်မံသးမုာ်အလၢပှဲၤမၤစၢၤန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ line connection လၢဘၣ်တၢ်ဆိးကါအီၤသ့ၣ်တဖၣ်အံၤစ့ၢ်ကီးန့ၣ် ပနၢ်တပၢၢ်အီၤခဲလၢာ်ဘၣ်. အဃိဒီး ပဒိးအးလီၤလၢကစၢ်အစုပူၤလီၤ. ကစၢ်ကဆိးကါသုလၢ် တၢ်ပီးတၢ်လီခဲလၢာ်အံၤ လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤ ကစၢ်အဖိမုၣ်ဖိခွါယွၤအပှၤဂီၢ်မုၢ်ကိးဂၤဒဲး, ဒီးပှၤလၢ ကမၤသကိးတၢ်လၢဆၢကတီၢ်နၣ်ရံၣ်ခဲအံၤလၢတၢ်ဘူၣ်တၢ်ဘါအဆၢဒိၣ်ကိးဂၤဒဲး, ကစၢ်ဧၢ, တၢ်လၢအလိၣ်ဒီးပှၤတဂၤဒီးကိးဂၤဒဲးအံၤန့ၣ် ကစၢ်သ့ၣ်ညါခဲလၢာ်လီၤ. အိၣ်တရၢလၢကစၢ်အမဲာ်ညါတသ့ဘၣ်, ဒ်တၢ်ဘၣ်ကစၢ်အသးအသိးဒီး ကစၢ်ကတဲာ်တီ ဆိၣ်ဂ့ၤဆိၣ်ဝါဒီးမၤစၢၤမၤလၢပှဲၤဘၣ်စ့ၢ်ကီးန့ၣ်တက့ၢ်. ကယဲၢ်မ့ၢ်ပတၢ်ဝံတၢ်ယိးအဃၢအစူၢ် တၢ်ဂ့ၢ်ကီခဲ တၢ်တဘၣ်လီၢ်ဘၣ်စး တၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် မ့ၢ်တၢ်လၢကထုးယံၤပှၤ ဒီးပတၢ်ရ့ဒီးကစၢ်အဃိဒီး ပပာ်ထီၣ်လၢကစၢ်အလိၤခဲလၢာ်လီၤ. ဒ်န့ၣ်အသိးလီၤကစၢ်ဧၢ, တနံၤညါအံၤပတၢ်အိၣ်လၢကစၢ်အဂၢၢ်ပူၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်ဒီး သုတမ့ၢ်တၢ်လၢအဖျါလၢခိတဂ့ၤ, ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢအဘၣ်ကစၢ်အသးနီၢ်နီၢ်, ဒီးလၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, မၤစၢၤပှၤတက့ၢ်. အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ ပၢဒီးပၢက့ၤပတၢ်အိၣ်မူ ထဲလၢခရံာ်အမံၤအဃိ ပဃ့ဒီးပစံးဘျုးကစၢ်, ပကွဲမုာ်ကစၢ်, ဒီးပဟ့ၣ်လီၤအးလီၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံ ယွၤပကစၢ်ဧၢ, အၤမ့ၣ်. တနံၤညါအံၤန့ၣ် ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါသးဝံၣ်အသီ 238 န့ၣ်လီၤ. ထါသးဝံၣ်အသီနီၣ်ဂံၢ် 238, အခိၣ်တီဒုန့ၣ် မုၢ်ဒိၣ်မးန့ၣ်လီၤ. တဲဝဲဒၣ် တၢ်အဲၣ်မ့ၢ်အိၣ်, တၢ်အဲၣ်မ့ၢ်အိၣ်, 238, တၢ်အဲၣ်မ့ၢ်အိၣ်, အိၣ်ဝဲဒၣ်လွံၢ်ဆၢ, ပကသးဝံၣ်အီၤကိးဆၢဒဲးန့ၣ်လီၤ. 238 တၢ်အဲၣ်မ့ၢ်အိၣ်. ကစၢ်ယ့ၣ်ၡူးကဟ့ၣ်တၢ်သးခုတၢ်အဲၣ်မ့ၢ်အိၣ်, မၤဟါမၢ်ကယဲၢ်တၢ်သးအုးတၢ်အဲၣ်မ့ၢ်အိၣ်, သိၣ်လိလၢပထုကဖၣ်, ဒုးလဲၤပူၤတၢ်ခံးတၢ်နၤ, ဒုးကဲက့ၤကဒါမုၢ်ဆါတၢ်အဲၣ်မ့ၢ်အိၣ်, တၢ်အဲၣ်မ့ၢ်အိၣ်, တၢ်အဲၣ်မ့ၢ်အိၣ်, မ့ၢ်သးခုစံးဒီးစံးအါတၢ်အဲၣ်မ့ၢ်အိၣ်, တၢ်အဲၣ်မ့ၢ်အိၣ်, တၢ်အဲၣ်မ့ၢ်အိၣ်, မၤသးခုပှၤဂၤတစှၤဘၣ်တၢ်အဲၣ်မ့ၢ်အိၣ်. တၢ်ခဲလၢာ်ကဂ့ၤဝဲဘၣ်ဆၣ်တၢ်အဲၣ်မ့ၢ်အိၣ်, ဟီၣ်ခိၣ်အံၤကဃံဝဲလၤဝဲတၢ်အဲၣ်မ့ၢ်အိၣ်, မူဒါလဲၤတၢ်ဖီတၢ်နၤ, ဆၢထၢၣ်ကျၢၤလၢတၢ်စံးပာ်, လၢကပီၤဒိၣ်အါဘၣ်ပှၤတၢ်အဲၣ်မ့ၢ်အိၣ်, တၢ်အဲၣ်မ့ၢ်အိၣ်, တၢ်အဲၣ်မ့ၢ်အိၣ်, မ့ၢ်သးခုစံးဒီးစံးအါတၢ်အဲၣ်မ့ၢ်အိၣ်, တၢ်အဲၣ်မ့ၢ်အိၣ်, တၢ်ဝံတၢ်ယိး ကဖှံထီၣ်တၢ်အဲၣ်မ့ၢ်အိၣ်, တၢ်ကလ့ကပီၤပကျဲ လၢကပီၤအအါဒုးန့ၣ်, လၢတၢ်ဘျုးပသးကပှဲၤ တၢ်အဲၣ်မ့ၢ်အိၣ်, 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 မ့ၢ်သးခုစံးဒီးစံးအါတၢ် တၢ်အဲၣ်မ့ၢ်အိၣ်, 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 မၤသးခုပှၤဂၤတစှၤဘၣ် တၢ်အဲၣ်မ့ၢ်အိၣ်. တၢ်ကတြံၤကတြူာ်ဝဲဂ့ၤမး တၢ်အဲၣ်မ့ၢ်အိၣ်, ဒီးပကျဲကလဲၤဝဲဘျ့မး တၢ်အဲၣ်မ့ၢ်အိၣ်, တုၤဒၣ်ဒုးလၢဟီၣ်ခိၣ်ဝံၤ, ဒီးပလီၢ်လၢတၢ်ပထံၣ်, မုၢ်တအိၣ်အဂ့ၢ်ဒ်အံၤ တၢ်အဲၣ်မ့ၢ်အိၣ်, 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 မ့ၢ်သးခုစံးဒီးစံးအါ တၢ်အဲၣ်မ့ၢ်အိၣ်, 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 မၤသးခုပှၤဂၤတစှၤဘၣ် တၢ်အဲၣ်မ့ၢ်အိၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ဖံဖံ လၢဆှၢပှၤလၢတၢ်ဒ့ဒီး ယွၤအပှၤမုၣ်ကိးဂၤဒဲး လၢအသးဝံၣ်စံးထီၣ်ပတြၢၤကစၢ်ယွၤ လၢမၤသကိးတၢ်လၢထးသးဝံၣ်အဃိလီၤ. ပကဖး ဒိကနၣ်သကိးကစၢ်ယွၤအကလုၢ်ကထါတတီၤ, ဒ်တနံၤညါအံၤ ကစၢ်ယွၤအကလုၢ်ကထါတၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ဝံယံးရမံယၤ အဆၢဒိၣ် 11 အဆၢဖိ 4 ဒီး 5 န့ၣ်လီၤ. လံာ်ဝံယံးရမံယၤ အဆၢဒိၣ် 11 အဆၢဖိ 4 ဒီး 5 န့ၣ်လီၤ. ယစံး, ဒိကနၣ်ယကလုၢ်, ဒီးမၤသုဝဲဒ်ကယဲၢ်တၢ်လၢယမၤလိာ်သု, ဒီးသုကကဲထီၣ်ယပှၤဂီၢ်မုၢ်, ဒီးယကကဲထီၣ်သုကစၢ်, ဒ်သိးယကမၤတၢ်လၢယဆိၣ်တၢ်ဒီးသုပၢ်, လၢယကဟ့ၣ်လီၤအီၤလၢကီၢ်တဘ့ၣ်, လၢအယွၤလီၤဝဲဒီးတၢ်နုၢ်ထံဒီးကနဲစီ, ဒ်လၢမုၢ်မဆါတနံၤအံၤအသိးန့ၣ်လီၤ. ဒီးယစံးဆၢတၢ်ဒီးစံး, အၤမ့ၣ်, ယွၤဧၢ. တနံၤညါအံၤပှၤလၢ က့ၤခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ် ပဝဲၢ်သရၣ်န့ၢ်မုၢ်ကပီၤန့ၣ်လီၤ. မ့ၢ်စ့ၢ်ကီး ပကီၢ်ဆီထံးဖိလံၤလီၤ. ဒီးပသရၣ်အဝဲဒၣ်နီၢ်ကစၢ်ဒၣ်ဝဲန့ၣ် ကွၢ်တၢ်အိၣ်ဖှိၣ် ဒ်တၢ်အိၣ်ဖှိၣ်သရၣ်တဂၤအသိးလီၤ. လၢ နီၢ်ပလဲခရံာ်တၢ်အိၣ်ဖှိၣ် လၢဘၣ်ထွဲဒီးကီၢ်ကယၤမိၢ်ပှၢ်တခီပၤစ့ၢ်ကီးန့ၣ်လီၤ. ခဲအံၤ ဖံးလိာ်က့ၤတၢ်ဆၢကတီၢ်လၢလၢပှဲၤပှဲၤ လၢပဝဲၢ်သရၣ်အစုပူၤ လၢက့ၤခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. သုကကဲထီၣ်ယပှၤဂီၢ်မုၢ်, ဒီးယကကဲထီၣ်သုကစၢ်. လၢလံာ်စီဆှံပယီၤကျိာ်စံးဝဲဒၣ်, သင်တို့သည် ငါ၏လူဖြစ်၍၊ ငါသည် သင်တို့၏ဘုရားဖြစ်မည်အကြောင်း တဂီၤညါအံၤ တၢ်ဂ့ၢ်လၢပကဆိကမိၣ်သကိးအီၤန့ၣ် မ့ၢ်ဝဲဒၣ် နကဘၣ်ကဲထီၣ်ယွၤအပှၤဂီၢ်မုၢ်, နကဘၣ်ကဲထီၣ်ယွၤအပှၤဂီၢ်မုၢ် မ့ၢ်တၢ်လၢအကါဒိၣ်လၢပဝဲကိးဂၤဒဲးအဂီၢ်န့ၣ်လီၤ. လၢပကကဲထီၣ်ကစၢ်ယွၤအပှၤဂီၢ်မုၢ်အဂီၢ်န့ၣ် တၢ်အဆိကတၢၢ်န့ၣ် ပကဘၣ်ဆိကမိၣ်ဒီးဃုနၢ်ပၢၢ်က့ၤ တၢ်အခီၣ်ထံးတခါန့ၣ် တၢ်ဃုထၢထီၣ်ပှၤအခီၣ်ထံး, တၢ်ဃုထၢထီၣ်ပှၤအခီၣ်ထံး, ကစၢ်ယွၤတ့လီၤပှၤ ပမ့ၢ်တၢ်ဘၣ်တ့အခီၣ်ထံးလီၤ. ဒ်အက့ၢ်အဂီၤအသိး, ဖျါဖဲလံာ် 1 မိၤၡ့ အဆၢဒိၣ် 1 အဆၢဖိ 27, ဒီးခံခါတခါဟီန့ၣ် ကစၢ်ယွၤဃုထၢထီၣ်ပှၤအံၣ်စရ့လးဖိ, လံာ် 5 မိၤၡ့ အဆၢဒိၣ် 14 အဆၢဖိ 2 န့ၣ်လီၤ. အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ်လၢယွၤသုကစၢ်အဂီၢ်, ဒီးယွၤဃုထၢသုဒ်သိးသုကကဲထီၣ်ပှၤတကလုာ် လၢအလုၢ်ဒိၣ်ပှ့ၤဒိၣ်လၢအဂီၢ်, လၢပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်လီၤ. ကစၢ်ယွၤဃုထၢထီၣ်ပှၤအံၣ်စရ့လးဖိဒ်အပှၤကလုာ်အသိး, ဒ်အတၢ်ဒၣ်ဝဲအသိး, တနံၤညါအံၤ ပမ့ၢ်အံၣ်စရ့လးဖိအသီလီၤ. စံးထီၣ်ပတြၢၤ 100 အဆၢဖိ 3, သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်, ပမ့ၢ်အပှၤဂီၢ်မုၢ်ဒီးအတၢ်အီၣ်ဆၣ်အလီၢ်အသိတဖုလီၤ. မ့ၢ်ဒ်န့ၣ်ဒီး မုၢ်တဂီၤအံၤ ယအဲၣ်ဒိးမၤလိသကိးတၢ်ဂ့ၢ်ဖိခံဘီန့ၣ်လီၤ. နဘၣ်ကဲထီၣ်ကစၢ်ယွၤအပှၤဂီၢ်မုၢ်အဂီၢ်န့ၣ် ပဘၣ်သ့ၣ်ညါတၢ်လၢပှၤဂီၢ်မုၢ်, ပှၤဂီၢ်မုၢ်န့ၣ်မ့ၢ်ပှၤတဖုတကရၢ, ဒီးဖဲအံၤန့ၣ် ကစၢ်ယွၤအပှၤဂီၢ်မုၢ်န့ၣ်မ့ၢ်တၢ်ဒ်လဲၣ်အသိးန့ၣ် တၢ်နီၤဖးတၢတဘီန့ၣ် ယွၤအပှၤဂီၢ်မုၢ်စံးတၢ်န့ၣ် အိၣ်ဝဲလၢယွၤအတၢ်ပၢအဖီလာ်, ဒီးဒိကနၣ်ဝဲယွၤအကလုၢ်လီၤ. တနံၤညါအံၤ ပမ့ၢ်ကစၢ်ယွၤအပှၤဂီၢ်မုၢ်, ပတမ့ၢ်ကစၢ်ယွၤအပှၤဂီၢ်မုၢ်န့ၣ် ပခံကွၢ်စီၤကွၢ်သကိးက့ၤပသး လၢပတၢ်ဂ့ၢ်ဖိတဘီအံၤသ့လီၤ. တၢ်လၢကစၢ်ယွၤအပှၤဂီၢ်မုၢ်န့ၣ် အိၣ်လၢကစၢ်ယွၤအတၢ်ပၢအဖီလာ်, ဒီးဒိကနၣ်ကစၢ်ယွၤအကလုၢ်လီၤ. ဝံယံးရမံယၤအဆၢဒိၣ် 11 အဆၢဖိ 4 မုၢ်ကၢၢ်န့ၣ် စံးဝဲဝံၤလံ, ယစံးဒိကနၣ်ယကလုၢ်, ဒီးမၤသုဝဲဒ်ကယဲၢ်တၢ်လၢယမၤလိာ်သု ပဘၣ်ဒိကနၣ်အကလုၢ်, ဒီးပဘၣ်မၤဒ်တၢ်လၢကစၢ်ယွၤမၤလိာ်ပှၤလီၤ. ပဝဲမိၢ်ပၢ်သ့ၣ်တဖၣ်န့ၣ် လၢပတၢ်လဲၤခီဖျိ တဂၤဘၣ်တဂၤ တတီၤဘၣ်တတီၤအဖီခိၣ်န့ၣ် ဒ်သိးပဖိပလံၤသ့ၣ်တဖၣ် သုတလဲၤကမူၤကမၣ်ကျဲတဂ့ၤအဂီၢ်န့ၣ် ပသိၣ်လိနဲၣ်ကျဲ ပထုး ပတဲဘၣ်အဝဲသ့ၣ် ဒ်သိးအတၢ်ဒိၣ်ထီၣ်န့ၣ် သုတကမၣ်ဒီး သုတတုၤဆူတၢ်ဟးဂီၤတဂ့ၤ. အဝဲသ့ၣ်ကမူထွဲ ကမၤထွဲဝဲဒၣ် အဝဲန့ၣ် ပမၤသကိးအီၤ ပဝဲမိၢ်ပၢ်သ့ၣ်တဖၣ်. သတးဒီး တၢ်စံးဝဲဒၣ်လၢ Christian life ပှၤခရံာ်ဖိအတၢ်အိၣ်မူန့ၣ် မ့ၢ်တၢ်အိၣ်မူလၢ ပမူဒ်ပသးဒၣ်ပဝဲတသ့ဘၣ်. ပှၤခရံာ်ဖိအတၢ်အိၣ်မူန့ၣ် မ့ၢ်တၢ်အိၣ်မူလၢပမူဒ်ပသးအသိးဒၣ်ဝဲတသ့ဘၣ်န့ၣ် မ့ၢ်ဝဲဒၣ်လီၤ. လံာ်စံၣ်ညီၣ်ကွီၢ်အဆၢဒိၣ် 2 အဆၢဖိ 17 န့ၣ် ပာ်ဖျါထီၣ်ဝဲဒၣ်, ဒီးတဒိကနၣ်ဘၣ်စ့ၢ်ကီးပှၤစံၣ်ညီၣ်ကွီၢ်အကလုၢ်ဘၣ်, ဒီးလဲၤမၤကမၣ်ထွဲကစၢ်အဂၤတဖၣ်အခံ, ဒီးဘူၣ်ထီၣ်ဘါထီၣ်အီၤ, ဒီးဃၣ်ကွံာ်ချ့သဒံးလၢကျဲပူၤ လၢအပၢ်တဖၣ်ဒိကနၣ်ယွၤအတၢ်မၤလိာ်, ဒီးပိာ်ဝဲလီၤ. တမၤဘၣ်တၢ်ဒ်န့ၣ်ဘၣ်. ပှၤအံၣ်စရ့လးဖိသ့ၣ်တဖၣ် ပှၤလၢကပၢဆှၢအဝဲသ့ၣ်တအိၣ်, မၤဖဲအဲၣ်ဒိးမၤ, မၤဖဲအဲၣ်ဒိးမၤ, သတးဒီးကစၢ်ယွၤဘၣ်ဃုထၢထီၣ်န့ၢ်အဝဲသ့ၣ်, ပှၤလၢကပၢဆှၢအဝဲသ့ၣ်လၢအမ့ၢ်စံၣ်ညီၣ်ကွီၢ်သ့ၣ်တဖၣ် လၢကဒိကနၣ်ဝဲအကလုၢ်, ကမူထွဲမၤထွဲဝဲဒၣ်. ဘၣ်ဆၣ်သနာ်က့န့ၣ် ဖဲအံၤလံာ်စီဆှံပာ်ဖျါတဲဒၣ်, တဒိကနၣ်စ့ၢ်ကီးစံၣ်ညီၣ်ကွီၢ်အကလုၢ်ဘၣ်. မၤဖဲအဲၣ်ဒိးမၤ, ပိာ်ကစၢ်အဂုၤအဂၤခံစ့ၢ်ကီးန့ၣ်လီၤ. ဒီပုၢ်ဝဲၢ်သ့ၣ်, တနံၤအံၤန့ၣ် အလီၢ်အိၣ်လၢပကဘၣ်မၤလိတၢ်, ပကဘၣ်မၤလိတၢ်အါမး. ကစၢ်ယွၤကတိၤတၢ်သီၣ်ဒိၣ်မး, ပနာ်န့ၣ်အိၣ်ထဲတခီတသ့ဘၣ်, ပကနာ်တၢ်တခီ ပထံၣ်တၢ်ထဲတကပၤတသ့ဘၣ်. တနံၤအံၤပဘၣ်မၤလိတၢ်မနုၤလဲၣ်, ပဘၣ်မၤလိတၢ်လၢ မ်အိၣ်ယၢၤသနူအဖီခိၣ်, မ်အိၣ်ယၢၤသနူအဖီခိၣ်, လၢမ်အိၣ်ယၢၤသနူတခါအံၤအဖီခိၣ်န့ၣ် မီၤစိရိၤသ့ၣ်တဖၣ်န့ၣ် ဘၣ်မၤတၢ်မနုၤလဲၣ်. တစိၤဘၣ်တစိၤန့ၣ် ဘၣ်ဒိကနၣ်တၢ်, ဘၣ်ဆၢထၢၣ်ဘျၢဘျၢ, ဘၣ်လူၤထွဲပိာ်ထွဲမၤထွဲဝဲဒၣ်. အဃိသတးဒီးအသနူတခါအံၤန့ၣ် လၢအနံၣ် 70 တီၢ်ပူၤန့ၣ် သနူတခါအံၤန့ၣ် ဂၢၢ်ကျၢၤဒံးတုၤလၢတနံၤညါအံၤ ပစံးသ့လီၤ. ပစံးသ့လီၤ. တနံၤအံၤဒၣ်လဲာ် အဝဲသ့ၣ်တဖၣ်အတၢ်ဒိကနၣ်န့ၣ် ဂ့ၤဒိၣ်မးတုၤဒၣ်လဲာ်န့ၣ် မီၤစိရိၤသ့ၣ်တဖၣ်န့ၣ် အသးသမူန့ၣ် တမ့ၢ်တၢ်အကါဒိၣ်လၢအဂီၢ်ဘၣ်. တၢ်မနုၤအကါဒိၣ်လဲၣ်. မ်အိၣ်ယၢၤသနူ ကဘၣ်မူဒံး. ဒ်န့ၣ်အသိးလီၤ အဝဲမ့ၢ်တဒိကနၣ်စ့ၢ်ကီးတန့ၢ်ဘၣ်. မ့ၢ်တဒိကနၣ်ဒီးမၤဝဲန့ၣ် တၢ်ကီတၢ်ခဲကတုၤအိၣ်စ့ၢ်ကီးအဝဲသ့ၣ်န့ၣ်လီၤ. ဝံယံးရမံယၤအဆၢဒိၣ် 16 အဆၢဖိ 10, 11 န့ၣ် ဒီးတုၤနစံးဘၣ်တဲဘၣ်ပှၤဂီၢ်မုၢ်အံၤလၢတၢ်ကတိၤခဲလၢာ်န့ၣ်, ဒီးကစံးလၢနၤ, ယွၤစံးတၢ်အၢဖးဒိၣ်ထီဒါအံၤ မ့ၢ်အဘၣ်မနုၤလဲၣ်. ပတၢ်ဒဲးဘးမ့ၢ်မနုၤတမံၤလဲၣ်. ဒီးပမၤကမၣ်လၢပမၤကမၣ်ယွၤမ့ၢ်မနုၤလဲၣ်. ပှၤအံၣ်စရ့လးဖိ ကအုကစွါထီၣ်မ့ၢ် ပဘၣ်ကီဘၣ်ခဲထဲအံၤညါ ပဘၣ်လဲၤခီဖျိတၢ်ဒ်သိးအံၤန့ၣ်မ့ၢ် ပတၢ်ကမၣ်အိၣ်မနုၤလဲၣ် ကစၢ်ယွၤဧၢ. မၤ, ပှၤအံၣ်စရ့လးဖိမၤလံ. မ့ၢ်ပတၢ်ကမၣ်အိၣ်မနုၤ ပမၤကမၣ်အီၤနၤတၢ်မနုၤလဲၣ် ပဒုက္ခရောက်, ဘၣ်ကီဘၣ်ခဲထဲအံၤညါ မ့ၢ်ပဘၣ်ပာ်ဝဲပဟံၣ်ဖိဃီ ပဒူသဝီ ပတၢ်အိၣ်ဖှိၣ် ဘၣ်ဟဲအိၣ်လၢတီအူ, ပအိၣ်လၢန့ၣ်န့ၣ် ပအိၣ်လၢပှၢ်ပူၤ ပအိၣ်ခံနံၣ်လီၤ. ပက့ၤသဝီတဘူၣ်ဘူၣ်, မ့ၢ်ပမၤကမၣ်အီၤနၤမနုၤလဲၣ် ကစၢ်ယွၤဧၢ. ဖဲအံၤန့ၣ် ဝံယံးရမံယၤကဘၣ်စံးဆၢက့ၤ ပှၤဂီၢ်မုၢ် တၢ်ကမၤအသးလၢနဘၣ်စံးဆၢအီၤ, အဂ့ၢ်ဒ်အံၤ, သုပာ်လဲၤသဒၣ်ယၤ, ယွၤစံးဝဲဒၣ်, ဒီးပိာ်ကစၢ်အဂၤတဖၣ်အခံ, ဒီးမၤအတၢ်, ဒီးဘူၣ်ထီၣ်ဘါထီၣ်အီၤဒီးလဲၤသဒၣ်ယၤ, ဒီးတတိၢ်န့ၢ်ဘၣ်ယတၢ်သိၣ်တၢ်သီဘၣ်. နဘၣ်တဲဆၢက့ၤအီၤ, သုမိၢ်သုပၢ်သုခူသုဖၢ တဆၢန့ၣ် တဒိကနၣ်ဘၣ်ယကလုၢ်ဘၣ်, လဲၤသဒၣ်ယၤ မၤကမၣ်ယၤ, မၤဖဲအဲၣ်ဒိးမၤလီၤ. သုမိၢ်သုပၢ်တဆၢန့ၣ် အနၢ်တအိၣ်ဘၣ်အဃိ လၢအကတၢၢ်န့ၣ်တဲဒၣ်, ဒီးသုမၤတၢ်အၢအါန့ၢ်သုပၢ်တဖၣ်လီၤ. သုမိၢ်သုပၢ် မၤဖဲအသးတဒိကနၣ်တၢ်, လဲၤကပာ်က့ၤကပာ်ယၤ, ဘၣ်မနုၤလၢသုဘၣ်လဲၤခီဖျိတၢ်ဒ်သိးအံၤလဲၣ်, သုမၤတၢ်အၢအါန့ၢ်ဒံးသုပၢ်တဖၣ်, လၢာ်ကၠီ, တအိၣ်တ့ၢ်နီတဘ့ၣ်လၢၤဘၣ်, လၢာ်လံ. အဃိသတးဒီး မ့ၢ်ဒ်န့ၣ်သၢပျၢၤဒီး ဝံယံးရမံယၤအဆၢဒိၣ် 11 အဆၢဖိ 4 မုၢ်ကၢၢ်, ဒီးယစံး, ယစံး, ဒိကနၣ်ယကလုၢ်ဒီးမၤသုဝဲဒ်ကယဲၢ်တၢ်လၢယမၤလိာ်သု, ဒီးသုကကဲထီၣ်ယပှၤဂီၢ်မုၢ်, ဒီးယကကဲထီၣ်သုကစၢ်လီၤ. တၢ်ဂ့ၢ်ခံဘီတဘီ, ယွၤအပှၤဂီၢ်မုၢ်စံးတၢ်န့ၣ် ကိးထီၣ်ဝဲဆူယွၤအအိၣ်လီၤ. ယွၤအပှၤဂီၢ်မုၢ်စံးတၢ်န့ၣ် ကိးထီၣ်ဝဲဆူယွၤအအိၣ်လီၤ. လံာ်ခံမိၤၡ့အဆၢဒိၣ် 2 အဆၢဖိ 23 တုၤလၢ 25 န့ၣ် ပထံၣ်ဘၣ်ဖဲအံၤ, ဒီးအါနံၤအါသီအပူၤကွံာ်ဒီး တၤမၤအသးလၢအဲၤကူပတူးအစီၤပၤသံဝဲလီၤ. စီၤပၤသံလံ. ဒီးပှၤအံၣ်စရ့လးဖိကအုကစွါလၢအမၤကုၢ်အတၢ်မၤအဃိ, ဒီးအကိးပသူထီၣ်, ဒီးအဃ့ကညးတၢ်လၢအမၤကုၢ်အတၢ်မၤအဃိန့ၣ် ထီၣ်ဘးဆူယွၤအအိၣ်. ပှၤအံၣ်စရ့လးဖိဘၣ်ကဲကုၢ်လီၤ. ကအုကစွါလီၤ, မၤတကဲလၢၤဘၣ်. ကိးပသူထီၣ်ဆူကစၢ်ယွၤအအိၣ် လၢမၤတကဲလၢၤဘၣ်, တူၢ်တန့ၢ်လၢၤဘၣ်. ဖဲအံၤန့ၣ် ဒီးထီၣ်ဘးဆူယွၤအအိၣ်, တၢ်ကိးထီၣ်ဝဲအံၤန့ၣ် ထီၣ်ဘးဆူကစၢ်ယွၤအအိၣ်, သီၣ်ထဲလဲၣ်ဒ်တသ့ၣ်ညါဘၣ်. တဘျီတဘျီန့ၣ် ပကိးဆိပှၤတဂၤဂၤန့ၣ် ပကလံၤတလၢဧါ, မ့ၢ်ယံၤဧါ, ပအိၣ်ယံၤဧါ, ပအိၣ်ယံၤအဃိဧါ, ပကလံၤစၢ်အဃိဧါ, ပကိးဆိပှၤတဂၤဂ့ၤတဂၤန့ၣ် တနၢ်ဟူဝဲဘၣ်, လဲၤဒၣ်ကစၢ်တၢ်, တၢ်မၤအသးဒ်န့ၣ် ဒီးယွၤနၢ်ဟူအတၢ်ကအုကစွါတၢ်, ဒီးယွၤသ့ၣ်နီၣ်ထီၣ်က့ၤအတၢ်အၢၣ်လီၤအီလီၤ, စီၤအၤဘြၤဟၣ်, စီၤအံၤစဲး, စီၤယၤကိာ်, ဒီးယွၤကွၢ်လီၤပှၤအံၣ်စရ့လးဖိ, ဒီးယွၤသ့ၣ်ညါဝဲလီၤ. ကစၢ်ယွၤ တုၤမ့ၢ်ပှၤအံၣ်စရ့လးဖိသ့ၣ်တဖၣ် ကိးသတြီထီၣ်ဒီးကစၢ်ယွၤနၢ်ဟူဒဲး, တုၤမ့ၢ်ကစၢ်ယွၤနၢ်ဟူဒီး ကစၢ်ယွၤန့ၣ်သ့ၣ်နီၣ်ထီၣ်က့ၤတၢ်မနုၤလဲၣ်, သ့ၣ်နီၣ်ထီၣ်က့ၤအတၢ်အၢၣ်လီၤအီလီၤလၢအပၢ်ဖးဒိၣ်သ့ၣ်တဖၣ် မၤတ့ၢ်တၢ်အၢၣ်လီၤ. စီၤအၤဘြၤဟၣ်, စီၤအံၤစဲး, စီၤယၤကိာ်, ကစၢ်ယွၤကွၢ်လီၤပှၤအံၣ်စရ့လးဖိဒီး အီ မ့ၢ်ဒၣ် စီၤအၤဘြၤဟၣ်, စီၤအံၤစဲး, စီၤယၤကိာ်အဖိသ့ၣ်တဖၣ်မးလဲၣ်. အီ ယွၤကွၢ်လီၤအဝဲသ့ၣ်ဒီး ယွၤသ့ၣ်ညါအဝဲသ့ၣ်လီၤ. မ့ၢ်ဒ်န့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ်အံၤ ကိးသတြီထီၣ်, ကိးထီၣ်ဘၣ်မနုၤကိးထီၣ်တၢ်ဆူကစၢ်ယွၤလဲၣ်. တၢတဘီန့ၣ် သ့ၣ်ညါဝဲလၢ ကစၢ်ယွၤန့ၣ်မ့ၢ်တၢ်မနုၤလဲၣ်. ကစၢ်ယွၤန့ၣ်မ့ၢ်တၢ်မနုၤလဲၣ်, တၢ်ဒ်လဲၣ်. အီ ပှၤကိးတၢ်လၢကစၢ်ယွၤတဂၤအံၤ မ့ၢ်ပပၢ်ဖးဒိၣ် စီၤအၤဘြၤဟၣ်, စီၤအံၤစဲး, စီၤယၤကိာ် အကစၢ်ယွၤ, အကစၢ်ယွၤလီၤ. ပမ့ၢ်ဃ့န့ၣ် ကဒိကနၣ်ပှၤလီၤ. ခံဘီတဘီန့ၣ် အဝဲသ့ၣ်နာ်ဝဲလၢ မၤထူၣ်ဖျဲးအဝဲသ့ၣ်ကသ့လီၤ. ပပၢ်ဖးဒိၣ်ကစၢ်ယွၤတဂၤအံၤန့ၣ် မၤထူၣ်ဖျဲးပှၤကသ့လီၤ. အဝဲသ့ၣ်ကိးထီၣ်ဝဲဒၣ်တုၤကစၢ်ယွၤနၢ်ဟူလီၤ. ကိးဝဲဒၣ်တုၤလၢကစၢ်ယွၤနၢ်ဟူလီၤ. လံာ်ခံမိၤၡ့အဆၢဒိၣ် 3 အဆၢဖိ 7 န့ၣ်, ဒီးယွၤစံးဝဲဒၣ်, ယထံၣ်တ့ၢ်ယပှၤဂီၢ်မုၢ်လၢအအိၣ်လၢအဲၤကူပတူးအပူၤတဖၣ် အတၢ်နးတၢ်ဖှီၣ်သပှၢ်ကတၢၢ်ဒီး ယနၢ်ဟူအတၢ်ကိးပသူပသီ လၢအတၢ်ဝံတၢ်ယိးအကစၢ်အဃိလီၤ. အဂ့ၢ်ဒ်အံၤ, ယသ့ၣ်ညါအသူၣ်ကိၢ်အသးဂီၤလီၤ. ကစၢ်ယွၤထံၣ်လီၤ. ကစၢ်ယွၤနၢ်ဟူလီၤ. ကစၢ်ယွၤသ့ၣ်ညါအဝဲသ့ၣ်အတၢ်ကိၢ်တၢ်ဂီၤ အတၢ်နးတၢ်ဖှီၣ် အတၢ်တူၢ်ဘၣ်ခီၣ်ဘၣ်စ့ၢ်ကီး, ဒီးကစၢ်ယွၤမၤထူၣ်ဖျဲးအဝဲသ့ၣ်န့ၣ်လီၤ. လံာ်ဝံယံးရမံယၤအဆၢဒိၣ် 33 အဆၢဖိ 3 ဟီန့ၣ် စံးဘၣ်ပှၤလၢ ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီဒီးတၢ်လီၤလးတဖၣ်. ပကိးလီၤ. နၤဂ့ၤယၤဂ့ၤ, ပဃ့ထီၣ်လီၤ, ပကိးထီၣ်လီၤ. ပှၤတဃ့တကိးန့ၣ်တအိၣ်နီတဂၤဘၣ်. ဘၣ်မနုၤ ကစၢ်ယွၤန့ၣ် ပလိၣ်ဘၣ်အတၢ်ဆိၣ်ဂ့ၤန့ၣ် တဘျီတဘျီန့ၣ် တၢ်လၢပဃ့ထီၣ်ပကိးထီၣ်န့ၣ် တုၤအိၣ်ပှၤ, ပန့ၢ်ဘၣ်အီၤ, ကဲထီၣ်လိၣ်ထီၣ် ပသးခုလီၤ. တဘျီတဘျီဟီန့ၣ် တနီၤနီၤဟီန့ၣ် ဃ့နၤ, ကိးနၤတန့ၢ်, တန့ၢ်ဘၣ်. ဘၣ်မနုၤလဲၣ်ဒီးပတသ့ၣ်ညါစ့ၢ်ကီးဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်လၢပသးဒ့ဒီအဃိဧါ, လၢပဃ့တၢ်တခါဂ့ၤတခါဂ့ၤအဖီခိၣ်, မ့တမ့ၢ်အီၤန့ၣ် ပအိၣ်ယံၤဒီးကစၢ်ယွၤအဃိဧါ, ပအိၣ်ယံၤဒီးကစၢ်ယွၤအဃိဧါ, မ့တမ့ၢ်အီၤန့ၣ် ပတၢ်ကိးထီၣ်န့ၣ် တတုၤထီၣ်ဘးဆူကစၢ်ယွၤအအိၣ်အဃိဧါ, တၢ်သ့ၣ်တဖၣ်န့ၣ်အလီၢ်အိၣ်လၢ ပကဘၣ်ဆိကမိၣ်သကိးက့ၤန့ၣ်လီၤ. အဃိသတးဒီးအလီၢ်အိၣ်လၢ နၤဂ့ၤယၤဂ့ၤ ပကဘၣ်မၤဂ့ၤထီၣ်အါထီၣ် ပတၢ်ကိးထီၣ်ဆူကစၢ်ယွၤအအိၣ်အသဟီၣ်သ့ၣ်တဖၣ် ဒိၣ်ဒိၣ်အါအါလီၤ. ပှၤအံၣ်စရ့လးဖိကိးထီၣ် ကစၢ်ယွၤနၢ်ဟူလီၤ. ကစၢ်ယွၤထံၣ်ဒီး ကစၢ်ယွၤကွၢ်လီၤဒီး သ့ၣ်ညါအဝဲသ့ၣ်လီၤ. မ့ၢ်မတၤအဖိလဲၣ်. ကစၢ်ယွၤသ့ၣ်နီၣ်ထီၣ်က့ၤအတၢ်အၢၣ်လီၤအီလီၤန့ၣ်လီၤ. သရၣ်ဖးဒိၣ် Charles Spurgeon စံးဝဲ, ယတၢ်ကီတၢ်ခဲတဖၣ် မၤဆူၣ်ယၤဒ်သိးယကဘါထုကဖၣ်တၢ်လီၤ. ဒီးဖဲယဘါထုကဖၣ်တၢ်န့ၣ် တၢ်ထုကဖၣ်အစိကမီၤဆီၣ်ဖျိးကွံာ်ဝဲ ယတၢ်ကီတၢ်ခဲတဖၣ်န့ၣ်လီၤ. တၢ်ကီတၢ်ခဲဒုး တုၤအိၣ်ပှၤလီၤ. ပဘၣ်ကွၢ်ဆၢၣ်မဲာ်တၢ်လီၤ. ဒီး တၢ်ကွၢ်ဆၢၣ်မဲာ်လၢပဟ့ၣ်ဆၢက့ၤအီၤအါတက့ၢ်န့ၣ် တၢ်မနုၤလဲၣ်, တၢ်ကအုကစွါလီၤ. တၢ်ကအုကစွါလီၤ. မ့မ့ၢ်တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်လၢပကဘၣ်ဟ့ၣ်ဆၢက့ၤအီၤန့ၣ် ပသရၣ်ဖးဒိၣ်ခဲအံၤသိၣ်လိပှၤလၢ ယတၢ်ကီတၢ်ခဲတဖၣ်မၤဆူၣ်ယၤဒ်သိးယကဘါထုကဖၣ်တၢ်, တမ့ၢ်လၢမၤဆူၣ်ယၤဒ်သိး ယကအုကစွါ ယကလီၤဘှံးလီၤတီၤဘၣ်. မၤဆူၣ်ယၤဒ်သိးယကဘါထုကဖၣ်တၢ်, ဖဲယဘါထုကဖၣ်တၢ်န့ၣ် တၢ်ထုကဖၣ်အစိကမီၤ ဆီၣ်ဖျိးကွံာ်ဝဲတၢ်ကီတၢ်ခဲတဖၣ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ပကဘၣ်ကျဲးစၢးအါထီၣ်လၢတၢ်ကိးထီၣ်တၢ်ဆူကစၢ်ယွၤအဂ့ၢ်လီၤ. ပမ့ၢ်တကိးထီၣ်န့ၣ် မတၤကကိးထီၣ်လဲၣ်. လံာ်ရိမ့ၤအဆၢဒိၣ် 12 အဆၢဖိ 12, လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. မၤသပှၢ်ပှၢ်န့ၣ်တက့ၢ်. တၢ်ကတိၤလၢခံလီၤ. ကစၢ်ယွၤအပှၤဂီၢ်မုၢ်န့ၣ် ကစၢ်ယွၤသ့ၣ်ညါအီၤ, ကစၢ်ယွၤသးကညီၤအီၤ, ဒီးကစၢ်ယွၤအုၣ်က့ၤခီၣ်က့ၤအီၤလီၤ. ကစၢ်ယွၤမၤထူၣ်ဖျဲးအီၤလီၤ. ဖဲလၢ 1989 နံၣ်အခါန့ၣ် ယမိၢ် ယစံးသ့လီၤ, ယမုၢ်ဂၤ သရၣ်မုၣ်ဖးဒိၣ် သရၣ်မုၣ်အ့ဖီ မၤဂ့ၤတၢ်အါမးလီၤ. အခဲအံၤအိၣ်လၢမူခိၣ်လီၤ. အိၣ်လၢမူခိၣ်လီၤ, မၤဂ့ၤတၢ်အါမးလီၤ. ယလဲၤဘၣ်လဲၤ ယကွၢ်ဆၢၣ်မဲာ်ဘၣ်ဒီး 17 တၢတၢ်ဂ့ၢ် ဘၣ်ထွဲဒီးပှၤလၢတၢ်ချၢ 17 တၢတၢ်ဂ့ၢ်လီၤပျံၤလီၤ. ဖဲန့ၣ်အခါပတဲလၢဖုသဲးနီၣ်အစိၤန့ၣ် ဘၣ်လဲၤအိၣ်လၢ ဗျူဟာကုန်း ဒီးမိၢ်တဂၤအံၤ သရၣ်မုၣ်ဖးဒိၣ်တဂၤအံၤ ဒ်အိၣ်ဒီးအတၢ်သ့တၢ်လၢ်အသိး အဝဲလဲၤထံၣ်လိာ်အသးဒီးပှၤန့ၢ်စိန့ၢ်ကမီၤလီၤ. တဲဝဲဒၣ် အအံၤယဖိဒိၣ်ခွါလီၤ. ယဖိခွါလီၤ. ယအုၣ်ကီၤယသးလၢအဂ့ၤလီၤ. ယထူၣ်ဖျဲးထီၣ်လီၤ. ယထူၣ်ဖျဲးထီၣ်က့ၤလီၤ. အဃိသတးဒီး ယွၤအပှၤဂီၢ်မုၢ်န့ၣ် ယွၤသ့ၣ်ညါအီၤ, ယွၤသးကညီၤအီၤ, ယွၤအုၣ်ကီၤအီၤ, ယွၤကမၤထူၣ်ဖျဲးအီၤသပှၢ်ကတၢၢ်န့ၣ်လီၤ. ယွၤမ့ၢ်အုၣ်ကီၤပှၤန့ၣ် ပထူၣ်ဖျဲးထီၣ်, ပပူၤဖျဲးထီၣ်သ့စ့ၢ်ကီးန့ၣ်လီၤ. ကစၢ်ယွၤမၤတ့ၢ်လံတၢ်လီၤလးဒီးတၢ်အဒိၣ်အမုၢ်အါမးလီၤ. ဆူညါဆူညါန့ၣ် ကမၤဒံးဝဲလီၤ. ဘၣ်မနုၤလဲၣ်, ပမ့ၢ်အပှၤဂီၢ်မုၢ်အဃိသတးန့ၣ်လီၤ. ပမ့မ့ၢ်အပှၤဂီၢ်မုၢ်န့ၣ် ကမၤစ့ၢ်ကီးဒံးဝဲဆူညါဆူညါလီၤ. တၢ်အကါဒိၣ်လၢနၤယၤသ့ၣ်တဖၣ်န့ၣ် ပဘၣ်ခံကွၢ်စီၤကွၢ်သကိးလီၤက့ၤပသး တနံၤညါအံၤမ့ၢ် ပမ့ၢ်ကစၢ်ယွၤအတၢ်ကစီဒီဧါ. ပမ့ၢ်ပှၤဂီၢ်မုၢ်တဖုတကရၢ လၢအိၣ်လၢကစၢ်ယွၤအကရၢၢ်ပူၤ, ကစၢ်ယွၤအဟံၣ်ပူၤ, ကစၢ်ယွၤအမဲာ်ညါ ကစီဒီဧါန့ၣ် မ့ၢ်တၢ်လၢပကဘၣ်ခံကွၢ်စီၤကွၢ်သကိးလီၤက့ၤပသး, ပဘၣ်ကဲထီၣ်ကစၢ်ယွၤအပှၤဂီၢ်မုၢ် တနံၤအံၤန့ၣ် မ့ၢ်တၢ်လၢအကါဒိၣ်န့ၣ်လီၤ. အဃိသတးဒီး ယွၤအပှၤဂီၢ်မုၢ်စံးတၢ်န့ၣ် ဒ်ပတၢ်နီၤဖးတၢတဘီန့ၣ် ယွၤအပှၤဂီၢ်မုၢ်စံးတၢ်န့ၣ် အိၣ်ဝဲလၢယွၤအတၢ်ပၢအဖီလာ်ဒီးဒိကနၣ်ဝဲယွၤအကလုၢ်လီၤ. ခံဘီတဘီန့ၣ် ယွၤအပှၤဂီၢ်မုၢ်စံးတၢ်န့ၣ် ကိးထီၣ်ဝဲဆူယွၤအအိၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤပဝဲဖိမုၣ်ဖိခွါ ယွၤအပှၤဂီၢ်မုၢ်ကိးဂၤဒဲး ခီဖျိလၢအကလုၢ်ကထါတက့ၢ်. တၢ်ဘျုး ပစံးဘျုးဘၣ် ပဝဲသရၣ်ဒိၣ်နီၢ်မး လၢတနံၤညါအံၤ ဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. ဒီးအခဲအံၤဒုးကမ့ၢ်ဝဲဒၣ်တၢ်ထုကဖၣ်အဆၢကတီၢ်လီၤ. ဒီးပ တၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ ဘါထုကဖၣ်တၢ်လီၤ. ဒီးလီၤဆီဒၣ်တၢ်န့ၣ် ပအိၣ်ဒီးပဒီပုၢ်ဝဲၢ် ပအိၣ်ဒီးမုၢ်ဂၢ်ဖါတံၢ်ခိၣ်နၢ်သရၣ်သရၣ်မုၣ်သ့ၣ်တဖၣ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးချုးန့ၢ်နံၣ်သးခုသ့ၣ်တဖၣ်အဂီၢ်စ့ၢ်ကီးန့ၣ် သ့ၣ်နီၣ်ဆၢဂ့ၤဆၢဝါဘၣ်အဝဲသ့ၣ်ကိးဂၤဒဲးလၢအချုးန့ၢ် မုၢ်နံၤသးခုလၢတနံၤညါအံၤ ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးပအိၣ်စ့ၢ်ကီးဒီးလ့တၢ်အတၢ်ဘူၣ်တၢ်ဘါလီၤ. ဟါခီ 4 နၣ်ရံၣ် ကိးဟါဒဲး တုၤလၢအသီ 40 ဝံၤ ဒီးပာ်ဃုာ်ဒီးနွံစီဆှံန့ၣ်ဒီး ကိးဟါဒဲးပအိၣ်ဒီးလ့တၢ်အတၢ်ဘူၣ်တၢ်ဘါအဃိဒီး ကွဲမုာ်ဒီပုၢ်ဝဲၢ်မိၢ်ပၢ်ယွၤပှၤမုၣ်ကိးဂၤဒဲး ပှၤလၢအဘူၣ်သကိးဘါသကိးတၢ်လၢကလံၤကျါမ့ၢ်ဂ့ၤ လၢသရိာ်စိမိၤအံၤအပူၤမ့ၢ်ကိးဂၤဒဲး ကွဲမုာ်ဒီးဒုးသ့ၣ်နီၣ်ထီၣ် လိာ်သကိးပသးအသီကဒီးတဘျီစ့ၢ်ကီးန့ၣ်လီၤ. ဒီးပတၢ်ခိၣ်ခါတၢ်မၤလိ တၢ်ပျၢ်ကၠိစ့ၢ်ကီးန့ၣ် မ့ၢ်ဒၣ်တနွံညါအံၤလီၤ. အဃိဒီးပတၢ်ဆၢကတီၢ်အိၣ်တ့ၢ်ဝဲဒၣ်တနွံ လၢပကမၤလိဘၣ် တၢ်မၤလိသ့ၣ်တဖၣ်အဃိဒီး ပစံးဘျုးကစၢ်ယွၤလီၤ. ကစၢ်ဆှၢပှၤလၢခံနွံအတီၢ်ပူၤဒီး တနွံညါအံၤမ့ၢ်ဝဲဒၣ်အကတၢၢ်တနွံလီၤ. ဒီးတနွံညါအံၤ မုၢ်အိၣ်ဘှံးနံၤဒုန့ၣ် ကမ့ၢ်ဝဲဒၣ်တၢ်ပျၢ်ကၠိအတၢ်ရဲၣ်တၢ်ကျဲၤလီၤ. အဃိဒီး ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ်ဒုန့ၣ်ဒ် ပဒီပုၢ်ဝဲၢ်တဂၤဘၣ်တဂၤစုာ်စုာ် ပာ်ဖျါထီၣ်တၢ်ထုကဖၣ်အဂ့ၢ်အသိး, ဒီးဒ်ကစၢ်သးမုၣ်စီဆှံ ဒုးနၢ်ဟူသရၣ်ဒိၣ်လၢကဘါထုကဖၣ်တၢ်အသိးဒီး ကဘါထုကဖၣ်သကိးတၢ်လၢသးတဖျၢၣ်ဃီန့ၣ်တက့ၢ်. အဆိကတၢၢ် ပကရူၢ် ပကအၢၣ်လီၤသကိး ကစၢ်အကလုၢ်ကထါလၢအမ့ၢ်ဝဲဒၣ်ပမီထိၣ်လီၤ. ဖဲခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်တၢ်သးဝံၣ်ထဲတဆၢဝံၤဒီး က့ၤလီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, ပာ်ဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကဘူးတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤဒီး တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စံးထွဲ အၤဘၣ်ပၢ်ဧၢ, ပစံးဘျုး စံးဘျုး စံးဘျုးနၤဒိၣ်မးလီၤ. တနံၤညါအံၤ နဒုးဖုသံနီၣ်ထီၣ်ပှၤဒ်နကလုၢ်ကထါ လၢအသိၣ်လိပှၤလၢပမ့ၢ်ယွၤအပှၤဂီၢ်မုၢ်လီၤ. တနံၤညါအံၤ တၢ်ကီတၢ်ခဲ, တနံၤညါအံၤ တၢ်ဘၣ်ကွၢ်ဆၢၣ်မဲာ် တမ့ၢ်ပဖီတၢၣ်ဘၣ်, အိၣ်ဒၣ်ပလဲၤတၢ်အခါဒီးပဘၣ်သဂၢၢ်န့ၣ်လီၤ. ဘၣ်ဆၣ်တနံၤညါအံၤ နကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤကဒီး, တၢ်ကီတၢ်ခဲတပျၢ်အံၤ မ့ၢ်တၢ်လၢဟ့ၣ်ဆူၣ်ထီၣ် ပှ့ၤပဘါဒ်သိးပကဘါထုကဖၣ်အါအါ, ခီဖျိပဘါထုကဖၣ်အဃိ, တၢ်ထုကဖၣ်ကဆီၣ်ကွံာ်တၢ်ကီတၢ်ခဲသ့ၣ်တဖၣ်အဃိဒီး, ယွၤပကစၢ်ဧၢ မ်တမံၤဘၣ်တၢ်စံးထီၣ်ပတြၢၤ, အဂ့ၢ်ဒ်လဲၣ်, နမ့ၢ်တၢ်သ့တၢ်လၢာ်ကစၢ်, ဒီးပမ့ၢ်ဘၣ်ကစၢ်အဖိ လၢပအိၣ်ဒီးအခွဲးလၢလၢပှဲၤပှဲၤလၢမၤနၢၤတၢ်ခဲလၢာ်သ့ဒီးပကစၢ်ခရံာ်သးဘိအဃိန့ၣ်လီၤ. ပစံးဘျုးနၤဒိၣ်မးလီၤ. နကဆိၣ်ဂ့ၤဘၣ်ပှဲၤခွါသရၣ်န့ၣ်မုၢ်တၢ်ကပီၤ, အဝဲဒၣ် ဒ်ကစၢ်အဖိခွါလၢလုၢ်ထီၣ်တ့ၢ်လံသးလၢဘီမုၢ်တၢ်သးခု စီၤတၢ်ဖံးတၢ်မၤ, ဃုာ်ဒီးဒူၣ်ဖိထၢဖိဟံၣ်ဖိဃီဖိ ဒီးခရံာ်တၢ်အိၣ်ဖှိၣ်လၢဘၣ်ထွဲဒီးအီၤဒီးတၢ်လဲၤတၢ်က့ၤတၢ်ကတီၢ်ဖးလီၤခဲလၢာ် နကဆိၣ်ဂ့ၤအီၤ, နကလဲၤတၢ်ဒီးအီၤကဘၣ်ဘျုးဘၣ်ဆိၣ်ဂ့ၤလၢနၤ, တၢ်လဲၤတၢ်က့ၤခဲလၢာ်ဆှၢအီၤ, ဒီးဒူၣ်ကတၢၢ်ကစၢ်ဧၢ ဘါထုကဖၣ်စ့ၢ်ကီး လၢကီၢ်ကယၤ ဒီးဒူၣ်ကတၢၢ်ကစၢ်သးဘိယွၤ ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံးသ့ၣ်တဖၣ်ခဲလၢာ် တနံၤအံၤပပာ်လီၤလၢကစၢ်ယွၤအမဲာ်ညါလီၤ. တနံၤအံၤပပာ်လီၤစ့ၢ်ကီး ပနီၢ်ခိနီၢ်ကစၢ် တမ့ၢ်ထဲတၢ်ထုကဖၣ်အဂ့ၢ်ဘၣ်. နကလုၢ်ကထါစံးပှၤကယဲၢ်သုတၢ်ဘၣ်ယိၣ်ဘၣ်ဘီတဖၣ်ပာ်ထီၣ်လၢဝဲဒၣ်အလိၤခဲလၢာ်အဃိဒီး, ပစံးဘျုးကစၢ်ယွၤဒိၣ်မး လၢတနံၤညါအံၤ နဒုးဖုသံနီၢ်ပှၤ, နကတဲာ်ကတီၤန့ၢ်ပှၤမုၢ်နံၤလၢအိၣ်ဒီးကစၢ်တၢ်ကတဲာ်ကတီၤ ဘျုးဖှိၣ်သီကတဲာ်ကတီၤသးကိးဂီၤဒဲး နမၤတီနကလုၢ်လီၤတံၢ်လီၤဆဲးအဃိလီၤ. ကစၢ်သးဘိယွၤဧၢ, တနံၤညါအံၤ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်, အဆိကတၢၢ်ပဆၢဂ့ၤဘၣ်ကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ လၢလါတလါညါအံၤကိးဂၤဒဲး လီၤဆီအနံၤတနံၤညါအံၤ ကဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ပဒီပုၢ်ဝဲၢ်လၢချုးန့ၢ်တၢ်တ့တၢ်ဖျီတၢ်စံးဘျုးစံးဖှိၣ်သ့ၣ်တဖၣ်ဆိၣ်ဂ့ၤအီၤ. ယွၤပကစၢ်ဧၢ, ပအိၣ်စ့ၢ်ကီးဒီးတနံၤအံၤ ကစၢ်ဖိမုၣ်ဖိခွါလၢပာ်လီၤကစၢ်လၢအမဲာ်ညါတထံၣ်ဃီဒီးစးထီၣ်မုၢ်တနံၤဒီးကစၢ်ကိးဂၤဒဲး လီၤဆီဒၣ်သူၣ်က့သးပှၢ်သ့ၣ်တဖၣ် ဒ်ကစၢ်ကလုၢ်ကထါသိၣ်လိပှၤအသိး မ်ပအိၣ်ဒီးတၢ်ယူးယီၣ်ပာ်ကဲ လၢသူၣ်က့သးပှၢ်သ့ၣ်တဖၣ်ဒီးဟ့ၣ်အီၤတၢ်လၤကပီၤအသိးန့ၣ် ကစၢ်ပထံၣ်ဘၣ်ပတၢ်ဘူၣ်ထီၣ်ဘါထီၣ် အဝဲလၢဂီၤထၢၣ်သၢဆၢကတီၢ်အံၤန့ၣ် တမ့ၢ်ထဲပအိၣ်လၢတရူးစိမိပူၤဘၣ်, တမ့ၢ်ထဲပအိၣ်လၢ Zoom ဘၣ်, လၢ Facebook live stream မ့ၢ်ဂ့ၤ, လၢ YouTube သ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်လီၤ. ကစၢ်ပထံၣ်ဘၣ်မိၢ်ပၢ်ခိၣ်နၢ်သရၣ်သမါသူၣ်က့သးပှၢ်သ့ၣ်တဖၣ် ကိးဂၤဒဲးလၢဘူၣ်သကိးဘါသကိးတၢ်ဒီးအဘူးကတၢၢ်လၢတရူးစိမိပူၤ ပထံၣ်ဘၣ်မိၢ်လၢဒ့န့ၢ်ပှၤတၢ် နကဆိၣ်ဂ့ၤအီၤန့ၢ်အီၤတၢ်ဂံၢ်တၢ်ဘါခိၣ်ဆူၣ်ချ့, ပှဲၤအံၤပှဲၤဘါ ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် အါထံၣ်တဘိ ကစၢ်သးနကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ ဘၣ်ဘျုးဘၣ်ဆိၣ်ဂ့ၤလၢနၤတကးဒံးဘၣ် လဲၤဃုာ်တၢ်ဒီးအီၤ, ခီပူၤလီၤခဲလၢာ်ကစၢ်ကမၤဘျါက့ၤ ဒီးတကးဒံးဘၣ် ပထံၣ်ဘၣ်စ့ၢ်ကီးဒ်ပမုၢ်ဂၤဖါတံၢ်သ့ၣ်တဖၣ် လၢဟဲအိၣ်ကဒုတစိၢ်တပနၢ်သ့ၣ်တဖၣ်အံၤ လၢခီဖျိလၢထံကီၢ်တၢ်ဟူးတၢ်ဂဲၤအဃိန့ၣ်, ပထံၣ်ဘၣ်သူၣ်က့သးပှၢ်သ့ၣ်တဖၣ်ပာ်, ပဆၢဂ့ၤဆၢဝါအဝဲသ့ၣ်တဖၣ်ကိးဂၤဒဲး မ့ၢ်အိၣ်လၢသးပှၢ်အဆၢကတီၢ်ဘၣ်ဆၣ်, မ့ၢ်အိၣ်လၢတၢ်ဃ့ၢ်မှံဟးဖျိးအဆၢကတီၢ်ဘၣ်ဆၣ် အဝဲသ့ၣ်ပထံၣ်ဘၣ် ဟဲဒီးချံၣ်လီၤတီၤလီၤသးလၢကစၢ်အမဲာ်ညါ, တမ့ၢ်ပှၤသးစၢ်ဘၣ်, မ့ၢ်သူၣ်က့သးပှၢ်သ့ၣ်တဖၣ်တနီၤဟဲဒီးဘီနီၣ်ထီၣ်, ကစၢ်သးဘိယွၤဧၢ, နကဆိၣ်ဂ့ၤအဝဲသ့ၣ်ကိးဂၤဒဲးန့ၣ်တက့ၢ်. ပကွၢ်ကဒီးလၢ Zoom မ့ၢ်န့ၣ် မုၢ်ပထံၣ်ဒၣ်ဖုပီဒီးဖံအံၤစံဒူၣ်ဖိထၢဖိ, နကဆိၣ်ဂ့ၤအီၤ အဖု ပခိၣ်ခါအံၤတၢ်ဆူးတၢ်ဆါမ့ၢ်ဂ့ၤ, ဒ်န့ၣ်အသိး အခီလၢမ့ၢ်ဒၣ်ကီတၢ်ဆူးတၢ်ဆါ ဘါထုကဖၣ်ကစၢ်ကမၤဘျါက့ၤ ပထံၣ်ဘၣ်ဖံပှဲၤဖီဒီးဒူၣ်ဖိထၢဖိလီၤ. နကဆိၣ်ဂ့ၤဘၣ်ဖံ ဒီးဒူၣ်ဖိထၢဖိကိၣ်ဆူၣ်ချ့ ပှဲၤပှဲၤဘါ ဘၣ်ဘျုးဘၣ်ဆိၣ်လၢနၤ cholesterol တၢ်ဆူးတၢ်ဆါအိၣ်တဆံးတက့ၢ်လီၤ. ဆိၣ်ဂ့ၤဒီးမၤစၢၤလၢဒူၣ်ဖိထၢဖိအပူၤ, လီၤဆီတၢ်ဖိလံၤမုၣ်ဖိတကီဖီ ကိၣ်ဆူၣ်ချ့ဂ့ၤဘၣ်က့ၤ, ဒ်န့ၣ်အသိးဖိမါ Bradley လၢတဟးပူၤနီတကးဒံးဘၣ် 12 နံၣ်န့ၣ် လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်လၢအမၤတံာ်တာ်လၢ CCD ခါအံၤန့ၣ်, ကစၢ်ဧၢ, နကမ့ၢ် နစိနမီၤကိၣ်ဖျါလၢခီဖျိဖိတဂၤအံၤ, ဆိၣ်ဂ့ၤဘၣ်စ့ၢ်ကီးညါမုၢ်လၢ်ထူမုၢ်ဒီးဒူၣ်ဖိထၢဖိ နကဆိၣ်ဂ့ၤဘၣ် ဒူၣ်ဖိထၢဖိတဒူၣ်အံၤစ့ၢ်ကီး ကဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ပထံၣ်ဘၣ်ဖံလၢ်ထူဒီးဒူၣ်ဖိထၢဖိလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်ဖုစ့ၢ်ကီး ဟ့ၣ်အီၤတၢ်အိၣ်ဆူၣ်အိၣ်ချ့ခီဖျိသးလၢနၤတကးဒီး ပထံၣ်ဘၣ်ဖံသီထူဒီးဒူၣ်ဖိထၢဖိသး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤညါလၢာ်သီ ဘါထုကဖၣ်ဆၢဂ့ၤဆၢဝါလၢအဂီၢ်လီၤ. ကိၣ်ဆူၣ်ချ့တကးဒံးညါစၢ်ဝါ နကဆိၣ်ဂ့ၤအီၤ, ပထံၣ်ဘၣ်တံဒီလီၤ. နကဆိၣ်ဂ့ၤဘၣ်တံဒီအမိၢ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. အနံၣ် 90 လံ, ဘၣ်ဆၣ်တၢ်အိၣ်လၢကစၢ်အမဲာ်ညါအိၣ်သံကစဲးထီဘိလီၤ. နကဆိၣ်ဂ့ၤတံဒီ မ့ၢ်ပှၤပိာ်မုၣ်စ့ၢ်ကီးန့ၣ်တက့ၢ်. ဘါထုကဖၣ်ဒိၣ်အပၢ် ဘါထုကဖၣ်လီၤ. ကစၢ်သးနၢ်ကလံၤထီၣ် ဘၣ်ဆၣ်ကစၢ်သးဘိယွၤနဘျုးနဖှိၣ်အဃိအိၣ်ဆူၣ်အိၣ်ချ့ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ်, ပကွၢ်လၢ live stream ပူၤ ပထံၣ်ဘၣ်ဖံထူဂ့ၤ, ကစၢ်နကဆိၣ်ဂ့ၤဘၣ်ဖံ, အဝဲဒၣ် 86 နံၣ်လံ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, တၢ်အိၣ်လၢကစၢ်ယွၤအမဲာ်ညါဒ် ထီဘိတဘိယူၢ်ဃီလီၤ. ဖု Reverend စီၤဘီ 82 လံ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဆိၣ်ဂ့ၤအီၤတကးဒံးဘၣ် ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးညါတၢ်လုၢ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤဘၣ်အဖံ, ဖံဒု ကစၢ်သးဘိယွၤဧၢ, အိၣ်လၢ 90 ဘျဲၣ်လံ, နကဟ့ၣ်အီၤတၢ်ဂံၢ်တၢ်ဘါ, ဒီးနကဟ့ၣ်အီၤတၢ်အိၣ်ဆူၣ်အိၣ်ချ့, မ့ၢ်မိၢ်တဂၤလၢသူၣ်လီၤဆီလီၤသးကျၢၤမးလၢတၢ်စူၢ်တၢ်နာ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ညၣ်တစဲးထူမိၢ်ပထံၣ်ဘၣ်ကိးမုၢ်အီၤလီၤ. နကဆိၣ်ဂ့ၤအီၤလၢတၢ်ဘူၣ်ထီၣ်ဘါထီၣ်သကိးဒီးပှၤ အဒိၣ်ကတၢၢ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကစၢ်ဧၢ, တမ့ၢ်ပှၤအက့ၢ်အဂီၤလၢပှဲၤဘၣ်, အိၣ်ဒီးကလံၤမၤတံာ်တာ်ဘၣ်ဆၣ် ကိးမုၢ်ဂီၤဒဲးပထံၣ်ဘၣ်တလီၤတူာ်လီၤကာ်လၢတၢ်အိၣ်လၢကစၢ်ယွၤအမဲာ်ညါနီတသီဘၣ်န့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် အိၣ်ဒီးညါစၢ်တဖၣ်အိၣ်မိၢ်သးပှၢ် နကဆိၣ်ဂ့ၤအီၤ, အဝဲဒၣ်လၢသးပှၢ်ဆၢကတီၢ်အိၣ်ဒီးတၢ်သးအံၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ် ဖံခရံမ့ၢ်ဒီးဖံရံခါသ့ၣ်တဖၣ် နကဆိၣ်ဂ့ၤအီၤ, ပထံၣ်ဘၣ်အီၤလီၤ. နကဟ့ၣ်အီၤတၢ်ဂံၢ်တၢ်ဘါ, ဒီးလၢသးပှၢ်ဆၢကတီၢ်ခိၣ်ဆူၣ်ချ့ ဆိၣ်ဂ့ၤဘၣ်စ့ၢ်ကီးဖုမၤဖှံအါယစဲး ကဘၣ်ဆိၣ်လၢနၤ, ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယီၣ်ဘါထုကဖၣ်လီၤ. ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်အိၣ်တကးဒံးဘၣ် တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤဒီး တဆၣ်သးလါအ့ဖြ့ၣ်အပူၤန့ၣ် အဝဲဒၣ်ကပှဲၤဒီး 84 နံၣ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဆိၣ်ဂ့ၤဘၣ်ဖုဖိကစၢၢ်ပၢ် ဘါထုကဖၣ်လၢအဂီၢ်လီၤ. အိၣ်ဒီးစံးက့အံၤတၢ်ဆူးတၢ်ဆါဒၣ်လဲာ်, ပထံၣ်ဘၣ်မ့ၢ်ပှၤတဂၤလၢသးခုလၢကစၢ်အပူၤထီဘိလီၤအဃိ နကဆိၣ်ဂ့ၤဘၣ်ဖု အိၣ်လၢ 86 နံၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖံဆါ ဘါထုကဖၣ်လၢအဂီၢ်လီၤ. ဖံဆါအိၣ် 93 နံၣ်လံ, ဘၣ်ဆၣ်ကစၢ်ဘျုးပှၤဒီးက့ၤလီၤဒၣ်တၢ်ကဲ, နကဆိၣ်ဂ့ၤအီၤ ဒီးနးလၢကလံၤထီၣ်က့ၤ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒ်အဖုၣ်ပိာ်မုၣ်လၢမဲာ်ချံတထံၣ်တၢ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်အၣ်တ့ၣ်မုၢ်မုၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဘၣ်စ့ၢ်ကီးအီၤ ဟ့ၣ်အီၤအၣ်တ့ၣ်မ့ၢ်ရံၤတၢ်ဂံၢ်တၢ်ဘါ ခီဖျိသးနၤ, ဆိၣ်ဂ့ၤဘၣ်စ့ၢ်ကီးညါအံၤဆူ ဘါထုကဖၣ်လၢအဂီၢ် သူၣ်ဆၢဂ့ၤဆၢလၢမၤတံာ်တာ် ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒ်ညါအံၤထံကီၢ်မုၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်စ့ၢ်ကီးလီၤဆီဒၣ်တၢ် ကစၢ်သးဘိယွၤဧၢ, နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးညါအူမိၢ်ကိးမုၢ်ဂီၤ ပထံၣ်ဘၣ်လၢကစၢ်အမဲာ်ညါလီၤ. အမ့ၢ်မိၢ်တဂၤလၢထီဘိ ဘိၣ်ဘံဃာ်ဖိသ့ၣ်တဖၣ်လၢတၢ်ထုကဖၣ်လီၤ. နကဆိၣ်ဂ့ၤဆိၣ်ဂ့ၤဘၣ်ဖုသ့အီဘီ နကဆိၣ်ဂ့ၤအီၤန့ၣ်တက့ၢ်. ဆၢဘၣ်မၤဖိလ့ပၢ် အဝဲစ့ၢ်ကီးတၢ်ကလုၢ်ထီၣ်တနၢ်ဟူတၢ်ဂ့ၤဘၣ်ဖိတ့တအိၣ် ဖုဖံသ့ၣ်တဖၣ်အိၣ်လၢ 90 ဘျဲၣ်လံ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပတံၤလူၢ်မီၢ်လၢခီၣ်လုၢ်ခိၣ်ဆါလၢသးပှၢ်ဆၢကတီၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ညါဆၢဖိမိၢ် လၢသးပှၢ်ဆၢကတီၢ်ထံခ့ကၠံပၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကၣ်ကၠံမိၢ်ပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤတကးဒံးဘၣ် ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢသရၣ်မုၣ်ထံမူအမိၢ်သးပှၢ် စးဖံသးဆူၣ်မး အဲၣ်ဒိးလဲၤဒံးတၢ်လၢနီၢ်စၢ်ဘၣ်ဆၣ်ဂံၢ်ဘါဒ်စၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဆိၣ်ဂ့ၤဘၣ်ဝ့စၢၣ်အဖု ဖးတီအူအဖု တကးဒံးဘၣ်စၢ်မ့ၢ်တၢ်ဂ့ၢ်အဖုသ့ၣ်တဖၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပသူၣ်က့သးပှၢ်သ့ၣ်တဖၣ်ဒ်မ့ၢ်ဒၣ်ဖုသးရဘီပၢ် ဘါထုကဖၣ်လၢအဂီၢ်လီၤ. 90 လံကစၢ်ဘၣ်ဆၣ်ပထံၣ်ဘၣ်လၢဟဲရ့လီၤကစၢ်ယွၤကဲမ့ၢ်တၢ်သးခုလီၤ. ဆိၣ်ဂ့ၤဒီးမၤစၢၤဖံအ့ဖြ့ၣ်မိၢ် ပျိာ်ဆါတခါအံၤ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ ယွၤတၢ်ဂံၢ်တၢ်ဘါအသီ ဆိၣ်ဂ့ၤဘၣ်ဒ်စၣ်ဒံ လၢကလံၤမၤတံာ်တာ်အီၤ ဖိလၢအံးထွဲကွၢ်ထွဲ နကဆိၣ်ဂ့ၤအီၤ ဆိၣ်ဂ့ၤဘၣ် ပအၣ်ဒံးအါရှါ လၢအိၣ်ဝဲဒၣ်လၢလီၢ်မံခိၣ် ကစၢ်သးဘၣ်အိၣ်ဒၣ်အီၣ်ဒၣ်ပာ်နံၣ် ကစၢ်ကမၤဘျါက့ၤဒီးတၢ်ဆီတလဲကမၤအသး ပနာ်သပှၢ်ကတၢၢ်လီၤ. ကစၢ်ဧၢ တနံၤအံၤပအိၣ်လၢတၢ်သ့တၢ်လၢအမဲာ်ညါလၢကမၤတၢ်ခဲန့ၣ်လီၤ. တၢ်တသ့ဒိၣ်ဒီးအဃိ တနံၤအံၤကစၢ်ဧၢ သးလၢနသးလီၤ တနံၤညါအံၤတၢ်လၢဘၣ်ကစၢ်ယွၤသးလၢတနံၤညါအံၤ ပတၢ်နာ်မ့ၢ်စံးဒီးကစၢ်သး ယူာ်ထီၣ်ထီၣ်န့ၢ်ပှၤဒ်သိးကကြၢးဒီးကစၢ်သးဘိယွၤအဂီၢ် အးလီၤတၢ်ခဲလၢာ်ဆူနၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တံၤလုၢ်ပှ့ၤဒီးအမိၢ်သးပှၢ် ဘါထုကဖၣ်ဖံမလ့ၣ်ဖံဂီၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ညါထံဖီ ဘါထုကဖၣ်လၢအဂီၢ်လီၤ. ဘၣ်ထီၣ်ဃာ်သးလၢစဲးလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဒ်သ့ၣ်ကိၣ်ဖးလံ မ့ၢ်ပှၤပိာ်မုၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖုကျိၣ်ဒိၣ်စ့ပၢ်လၢအိၣ်လၢလီၢ်မံခိၣ်လီၤ. ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖံဖံဖီဂ့ၤ လၢ 80 ဘျဲၣ် မၤကလံၤမၤတံာ်တာ်အီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် TLY ကစၢ်အဘျုးအဖှိၣ်လီၤ. ဘၣ်ကွၢ်ဆၢၣ်မဲာ်ဒီးကလံၤ ဘၣ်ဆၣ်ကစၢ်ဟးထီၣ်က့ၤလီၤက့ၤသ့ န့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဖု လၢအအိၣ်ဒုလၢ ဒီပုၢ်ဝဲၢ်သ့ၣ်တဖၣ်လၢအခီၣ်ကၣ်တဂၤလၢ 93 နံၣ် ကစၢ်ကမၤဘျါက့ၤ ဒီးကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ်ကစၢ်ဧၢ ပအိၣ်စ့ၢ်ကီးဒီးသရၣ်အဲၣ်စီမူအနံၣ်ဒီး 3 နံၣ် ဘါထုကဖၣ်လၢဖံသရၣ်မုၣ်က့ၤက့ၤမၠါအဂီၢ်လီၤ. ပထံၣ်ဘၣ်ကိးမုၢ်ဂီၤဒဲးအိၣ်လၢကစၢ်အမဲာ်ညါလီၤ. ဒ်န့ၣ်အသိးကစၢ်သးအိၣ်ဆိၣ်ဂ့ၤ ညါမုၣ်ဃါမိၢ် ဘါထုကဖၣ်လၢအဝဲဒၣ်အဂီၢ်လီၤ. နကဆိၣ်ဂ့ၤအခီၣ်လုၢ်ခိၣ်ဆါ ဘၣ်ဆၣ်ကိးမုၢ်ဂီၤဒဲးပထံၣ်ဘၣ်ကစၢ်သးဘိယွၤမ့ၢ်ပှၤလၢအရ့ဒီးနၤလီၤ. က့ၤက့ၤအိၣ်လၢလၢၢ်ဒိၣ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ပစံးဘျုးနၤဒိၣ်မးလၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢပပှ့ၤထီၣ်ဘၣ်ဒီးယၢၤထီၣ်ဘၣ်ဒီးဘါထုကဖၣ်ဘၣ် လၢအဝဲသ့ၣ်တဖၣ် တမ့ၢ်လၢပတၢ်ဂ့ၤတၢ်ဝါနီတခါဘၣ် မ့ၢ်ဒၣ်ကစၢ်ယွၤအလၤကပီၤကအိၣ်ဖျါထီၣ်ဒိၣ်ဒိၣ်မုၢ်မုၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ပအဲၣ်ဒိးဃ့သ့ၣ်ညါထီၣ်တၢ်လၢကစၢ်သးဘိၣ်ပနၢ်ဟူလၢ အမိၢ်စဲလ့ၣ် အဝဲဒၣ်ဘၣ်ဃၢၤဘၣ်ဃးသးခီဖျိလၢတၢ်ဆူးတၢ်ဆါမၤတံာ်တာ်အီၤလီၤ. ကစၢ်သးဘိၣ် ပမၤတသ့ဘၣ်, ပှၤမၤသ့, ပှၤမၤန့ၢ်, ပှၤမၤဘျါ, ပှၤမၤဂ့ၤ မ့ၢ်ဒၣ်ကစၢ်ယွၤလီၤ. ဒ်န့ၣ်အသိးယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒုးခွါပျိ အိၣ်လၢလီၢ်မံခိၣ်လီၤ. မ့ၢ်ကွၢ်လၢပှၤကညီမဲာ်တၢ်ထံၣ်ဒုး တမ့ၢ်တၢ်လၢအညီဘၣ်. ဘၣ်ဆၣ်ကစၢ်ဧၢ, တနံၤအံၤ တမ့ၢ်ပအိၣ်မူလၢပဂံၢ်ပဘါဒီးကသံၣ်ကသီဒီးပကျိၣ်ပစ့ဃီ, ပအိၣ်မူဒၣ်လၢကစၢ်ယွၤတၢ်ပာ်မူပှၤအဃိန့ၣ်, ကစၢ်ဧၢ, ပအလီၢ်ကစၢ်ဖိခွါတဂၤအံၤ တၢ်ဆူးတၢ်ဆါခဲလၢာ်လၢကစၢ်ကမၤဘျါက့ၤ, ဒ်န့ၣ်အသိးပအိၣ်ဒီးဖံဝါ အဝဲအိၣ် 103 နံၣ်လံ, ဒီးခဲတအီၣ်ဝဲဒၣ် အတၢ်အီၣ်န့ၣ်အိၣ် 2 နွံလံဒီးဘါထုကဖၣ်လၢအဂီၢ်လီၤ. ကစၢ်သးဝဲစိာ်ဖိလၢအံးထွဲကွၢ်ထွဲ, ဖိလံၤလၢအံးထွဲကွၢ်ထွဲအီၤသ့ၣ်တဖၣ်, ဖိဒိၣ်စၢ်လံၤသ့ၣ်တဖၣ် နကဆိၣ်ဂ့ၤအီၤ, တကးဒံးဘၣ်ညါ ဖီဘျုးသ့ၣ်မီၢ်အမိၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢသးပှၢ်ဆၢကတီၢ်ကိးဂၤဒဲး နကဆိၣ်ဂ့ၤအီၤ ဖုဝါဖံဝါ ခံဂၤလၢာ် တဂၤ 95 တဂၤ 94 နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ကစၢ်အဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါ, ဒီးကစၢ်သးဘိယွၤဧၢ, ဘူၣ်သကိးဘါသကိးတၢ်ဒီးနၤကိးဂၤဒဲး တကးဒံးဘၣ် သူၣ်က့သးပှၢ်သ့ၣ်တဖၣ် ဖဲတၢ်လၤကပီၤတၢ်ယူးယီၣ်အံၤ ကစၢ်သးဘိကမ့ၢ်တၢ်လၢတံထီၣ်ဘၣ်ဆူကစၢ်သးဘိအအိၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သူၣ်က့သးပှၢ်သ့ၣ်တဖၣ် ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးယွၤပကစၢ်ဧၢ, သးခုဒိၣ်မး လၢကစၢ်သးဘိယွၤ နကတဲာ်ကတီၤန့ၢ်ဘၣ်ကစၢ်အကလုၢ်ကထါ, ဒီးအဒိၣ်ဒီးပကအိၣ်ဒီးတၢ်ဂၢၢ်တၢ်ကျၢၤလၢတၢ်ဃ့သကွံာ်ညါထီၣ်အဃိတၢ်ဘျုးလီၤ. ကစၢ်သးဘိယွၤဧၢ, ခဲအံၤပအိၣ်ဒုးတၢ်စူၤလီၤ. အဂ့ၢ်ဒ်လဲၣ် ထံကီၢ်တၢ်အိၣ်သး မၤသးဒ်လဲၣ်ပနၢ်တပၢၢ်ဘၣ်, တၢ်လီၢ်တနီၤနီၤကျိသီၣ်တၢ်ဒီတနံၤဒီတနၤလီၤ. ဒီးပနၢ်တပၢၢ်စ့ၢ်ကီးဘၣ်, ဘၣ်ဆၣ်ကစၢ်ဧၢ, ပနၢ်မ့ၢ်တပၢၢ်ဆိ ပတၢ်တနၢ်ပၢၢ်သ့ၣ်တဖၣ်အံၤ ပအးလီၤလၢကစၢ်ယွၤအစုပူၤလၢကစၢ်ယွၤကမၤတၢ်လီၤ. ကစၢ်သးဘိယွၤဧၢ, ထံကီၢ်တဘ့ၣ်အံၤ ပဟ့ၣ်လၢကစၢ်ယွၤ, အဒိၣ်ဒီးကစၢ်သးဘိယွၤဧၢ, တနံၤအံၤ ပဘါထုကဖၣ်လၢထံကီၢ်တဘ့ၣ်အံၤ ကမ့ၢ်က့ၤထံကီၢ်လၢကစၢ်ယွၤမၤတၢ်မျးကယၤပှဲၤပှဲၤသ့, ဒီးအဒိၣ်ဒီးကစၢ်သးပှၤဂံၢ်စၢ်ဘါစၢ်ကစံးလၢယဂံၢ်ဆူၣ်ဘါဆူၣ်လီၤ. ခီဖျိလၢကစၢ်လၤကပီၤကအိၣ်ဖျါထီၣ်အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဘါထုကဖၣ်လီၤလီၤဆီဆီ လၢကစၢ်သးဘိယွၤဧၢ, ဒီပုၢ်ဝဲၢ်လၢကယၤကီၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, လၢကီၢ်စီဆှံထံကျိမုၢ်ထီၣ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, ခဲလၢထံကျိမုၢ်နုာ်တပၤဒၣ်လဲာ် ပထံၣ်ဘၣ်ဘၣ်ဃ့ၢ်ဝဲဒၣ်လီၤ. ဒီပုၢ်ဝဲၢ်လၢချၢၣ်လွံၢ်ထူၣ်ကီၢ်ဆၢ, ဒ်န့ၣ်လၢတီအူကီၢ်ဆၢသ့ၣ်တဖၣ်မ့ၢ်ဂ့ၤ, လၢကညီကီၢ်မ့ၢ်ဂ့ၤ, တၢ်လီၢ်ခဲလၢာ်လီၤ. ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ဆီၣ်သနံးသ့ၣ်တဖၣ်, ဒီးသဝီတနီၤနီၤအိၣ်ဒီးတၢ်ဘၣ်ယိၣ်ဘၣ်ဘီဒၣ်လဲာ်လီၤ. ပဘါထုကဖၣ်လီၤ. ကစၢ်သးဘိယွၤဧၢ, တနံၤညါအံၤတၢ်ဂ့ၢ်ဒ်အံၤသ့ၣ်တဖၣ်အဃိဒီး မ့ၢ်က့ၤဆိကမိၣ်မ့ၢ်တၢ်လၢတၢ်တမုာ်သ့ၣ်တဖၣ်, ကစၢ်သးဘိယွၤဧၢ, ဒုးပသဝီတနီၤနီၤဂဲၤဆၢထၢၣ်ဃ့ၢ်ဒီးတၢ်မနုၤမးတအိၣ်တ့ၢ်လၢၤဘၣ်က့ၤကွၢ်ဝဲအဟံၣ်ဒီး, အဃိကစၢ်သးဘိယွၤဘါထုကဖၣ်လီၤ. တၢ်ခံးလၢအဒိၣ်ဘၢထံကီၢ်တဘ့ၣ်န့ၣ် မ်ပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကအိးထီၣ်က့ၤခဲလၢာ်ခဲဆ့ဒီး ကစၢ်နကအိးထီၣ်စ့ၢ်ကီးပမဲာ်, ဒီးပကထံၣ်ဒၣ်ယွၤအကလုၢ်သူၣ်ဒဲဝးတရံးဃာ်ထံကီၢ်တဘ့ၣ်အံၤလီၤန့ၣ် ကစၢ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢအိၣ်ကဒုသ့ၣ်တဖၣ် လၢတနီၤဘၣ်ကွၢ်ဆၢၣ်မဲာ်ဒီးသးတၢ်ဂံၢ်စၢ်ဘါစၢ် ဒ်မဲာ်ညါဆၢန့ၣ်မူမိၢ်, ဒ်ဘၣ်ခ့ၣ် သရၣ်ဘၣ်ခ့ၣ်ပဲအဖိမုၣ် တကးဒံးဘၣ်ညါစၣ်ဒၣ်အမိၢ် နကဆိၣ်ဂ့ၤအီၤဒီးတကးဒံးဘၣ်ပဒီပုၢ်ဝဲၢ်သ့ၣ်တဖၣ် စံးဘျုးနၤလၢ ကစၢ်သးမူဘၣ်ဘျုး ကစၢ်ဘျုးဖှီၣ်ဘျီဒီးဟဲဘါယွၤမၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးသးတၢ်ဂံၢ်စၢ်ဘါစၢ် အိၣ်လၢသးတၢ်ဆါယၤဃိာ်သ့ၣ်တဖၣ်, ဒ်န့ၣ်အသိးဒီပုၢ်ဝဲၢ်လၢဘၣ်တၢ်ဖီၣ်ဃာ်ဆၢဃာ်သ့ၣ်တဖၣ်အီၤ နကဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်ခွါခဲမ့ၢ် နကဆိၣ်ဂ့ၤအီၤ, နကဆိၣ်ဂ့ၤအီၤ ကထူၣ်ဖျဲးထီၣ်က့ၤဘၣ်မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးဒီပုၢ်ဝဲၢ်ခွါစီၤဖိခွါ ကစၢ်ဘါထုကဖၣ်လၢအဂီၢ်လီၤ. တၢ်ဖီၣ်ဃာ်ဖျဲးဒ် ကစၢ်သးဘိယွၤဧၢ, နကဒုးထူၣ်ဖျဲးထီၣ်က့ၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပအဲၣ်ဒိးဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, လၢတနံၤညါအံၤ ကစၢ်သးဘိယွၤဧၢ, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် ပဟဲယီၤလၢကစၢ်မဲာ်ညါလီၤ. နကစၢ်တံၤသကိးဖးဝ့ၢ်ဖိ, ဒီးနကစၢ်အါထ့ဖံပံး တကိးလီၤအမိၢ် ကစၢ်အဘျုးပှၤဒီးက့ၤလီၤက့ၤ ပဟဲကြၢးန့ၢ်လံ, ဒီးဟးထီၣ်က့ၤကန့ၢ်က့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် မၤဘီလ့ၣ် TLY ဒီးတကးဒံးဘၣ်ပဒီပုၢ်ဝဲၢ်ခွါကဲကဲ ဆိၣ်ဂ့ၤဘၣ်ပဒီပုၢ်ဝဲၢ်ခွါစၢ်လီၤလး, ဘါထုကဖၣ်လၢအဂီၢ်လီၤ. ခီၣ်တခါမၤဘျၢက့ၤန့ၣ် ဟးထီၣ်က့ၤကသ့, ဒီးဖံးအီၣ်မၤအီၣ်ဒံးတၢ်ဆူညါ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤတၢ်ဆူးတၢ်ဆါသ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်အံၤလၢအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်ကိးဂၤဒဲး တနံၤညါအံၤပဘါထုကဖၣ်လၢကစၢ်ကမၤဘျါက့ၤလီၤ. ဆိၣ်ပတံၤသရၣ်ဒိၣ်သီၣ်ဂီၤမုၢ်, လၢအိၣ်လၢ KBC တၢ်ဆါဟံၣ် ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒိၣ်ခွါထူထူ လၢထီၣ်တၢ်ဆါဟံၣ်လၢကွဲၢ်ကဘီ ဘါထုကဖၣ်ကစၢ်ကမၤဘျါက့ၤအီၤ, ဒီးတကးဒံးဘၣ်ကစၢ်သးဘိယွၤဧၢ ပဒီပုၢ်ဝဲၢ်ခွါဟံၣ်သီ လၢအမ့ၢ်လၢၢ်ပူၤတၢ်အိၣ်ဖှိၣ်သရၣ်လၢဘၣ်ဒိဘၣ်ထံးဒီး cycle အဝဲဂံၢ်ဘၣ်ကးသၢမုၢ်လီၤ. ဒီပုၢ်ဝဲၢ်လၢဘၣ်ခီတဂၤစ့ၢ်ကီး ကစၢ်သးဘိယွၤ ဘၣ်အိၣ်ဒီးတၢ်လၢတၢ်ဆူးတၢ်ဆါနးနးကလုာ်လီၤ. အဃိဘါထုကဖၣ်လီၤ. ကစၢ်သးဘိမၤတသ့ဘၣ် ကစၢ်ဧၢ မၤဘျါက့ၤအီၤ ခီဖျိပှၤနစၢ်ဖိယ့ၣ်ၡူးခရံာ်မံၤ တၢ်ခဲလၢာ်ကဘၣ်လီၤဘၣ် ကစၢ်သးဘိမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လီၤဆီဒၣ်တၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢကစၢ်သးဘိယွၤဘၣ်ကွၢ်ဆၢၣ်မဲာ်ဒီး ဘၣ်ကွၢ်ဆၢၣ်မဲာ်ဒၣ်ဒီး cancer တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လီၤ. မၤဖီဆူဆူဝါ ဘါထုကဖၣ်လၢအဂီၢ်လီၤ. ဘၣ်ကွၢ်ဆၢၣ်မဲာ်ဒီးနါဒ့ cancer ကစၢ်ဧၢ မၤစၢၤဘၣ်အီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ဖံမ့ၢ်ရံ ပဘါထုကဖၣ်လၢအဂီၢ်လီၤ. အိၣ်ဒီးနါဒ့ cancer ဒ်န့ၣ်အသိး ခူၣ်ထူအမိၢ် ဘါထုကဖၣ်လီၤ. ကစၢ်နကဆိၣ်ဂ့ၤဒီးဖံ အဝဲသ့ၣ်ဘၣ်ယူၢ်လီၤထံက့ၤအီၤက့ၤအီၤလီၤ. ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်သးဘါထုကဖၣ်စ့ၢ်ကီး လၢပအိၣ်ဒီးဒီပုၢ်ဝဲၢ်ဃဲၤနံၤဖီပာ်ဝဲစ့ၢ်ကီး ဘၣ်ကွၢ်ဆၢၣ်မဲာ်ကီၢ်ယူၢ် cancer န့ၣ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သရၣ်မုၣ်သီအဲၣ်မူ ဘါထုကဖၣ်လၢဝဲဒၣ်က့ၤဘၣ်တြီဒၣ် chemo တကးဒံးဘၣ် ဒီပုၢ်ဝဲၢ်မုၢ်ဆဲန့ၣ်စ့ ဘၣ်ကွၢ်ဆၢၣ်မဲာ် breast cancer လီၤ. ဘါထုကဖၣ်စီၤဖဲရံအမိၢ်လၢဘၣ်ကွၢ်ဆၢၣ်မဲာ်ဒီးအစၢ်အံၤ cancer တကးညါ ပစီၤထံလၢဘၣ်ကွၢ်ဆၢၣ်မဲာ်အူမၤယံ cancer သရၣ်မုၣ်နိနၤအဂီၢ်မ့ၢ်ဂ့ၤ, ဒ်န့ၣ်အသိးဘါထုကဖၣ်သရၣ်မုၣ်မူကူၣ်အဂီၢ်လီၤ. နဘျုးနဖှိၣ်ဃီဝဲဒၣ်ကစၢ်ဟဲက့ၤတဂ့ၤဘၣ် ဘၣ်ဒီးကလုၢ်သီၣ်ထီၣ်ဂ့ၤ ဘၣ်လီၤမၤလၤကပီၤနၤ ဆူညါကဲဒီးတၢ်အုၣ်ကသး နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်လါပှဲၤဖီဒီးပှဲၤခွါကိးအူ ဒီးတကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်ဆီၣ်သနံးသ့ၣ်တဖၣ်အံၤခဲလၢာ် ကစၢ်သးဘိယွၤဧၢ မ့တမ့ၢ်ကစၢ်မၤတသ့ဘၣ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ကးအသးဒ်သိးမၤတၢ်ယိာ်သရၣ်ဒိၣ် ထံမူဖိမုၣ်သဒါ ဒ်န့ၣ်အသိးဆိၣ်ဂ့ၤဒီးမၤစၢၤသရၣ်လုၢ်ဒိၣ်အဝဲၢ်မုၣ်သ့ၣ်တဖၣ် သရၣ်မုၣ်အ့ဘ့းန့စၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ခီဖျိပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. အိၣ်ဒီးပဒီပုၢ်ဝဲၢ်ခွါန့ၢ်ဝါပှံၤဒ့မုၢ်တနံၤ မၤကတနံၤဘၣ်ယူၢ်လီၤဝဲဒၣ်ပာ်လၢကဘၣ်စ့က့ၤတၢ်ဆူးတၢ်ဆါအဃိ ဘါထုကဖၣ်တၢ်ခဲလၢာ်ခဲဆ့ ခီဖျိသးလၢနၤဆိၣ်ဂ့ၤမၤတၢ်မူ လၢအိၣ်ဒီးအပသိၣ်ညီအံၤ ကစၢ်ကမၤဘျါက့ၤ ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်မ့ၢ်ထူအဂီၢ် နကဆိၣ်ဂ့ၤပဒီပုၢ်ဝဲၢ်မ့ၢ်ထူ ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ မၤတံာ်တာ်လၢပှၤနစၢ်ဖိယ့ၣ်ၡူးခရံာ်မံၤ ဆိၣ်ဂ့ၤဘၣ်စ့ၢ်ကီးဒ် ပဒီပုၢ်ဝဲၢ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လီၤဆီဒၣ်တၢ် ကစၢ်ဖိမုၣ်ဒၢလံနၢ်ဖိလၢဘၣ်အိၣ်ထံလၢကပၤ ဖိမုၣ်ဆၢန့ၣ်သးမူ လၢဘၣ်ကွၢ်ဆၢၣ်မဲာ်ဒီးသွံၣ်ဝါအါ ဒ်န့ၣ်အသိး ကစၢ်ဆၢန့ၣ်ဘျုးဖီ ကစၢ်ဘျုးအဝဲတလိၣ်တြီတၢ်သွံၣ်လၢအဖိမုၣ်ဆံးဆံး ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်ဝဲဒၣ်လီၤ. ကစၢ်သးဘိဆိၣ်ဂ့ၤမၤစၢၤပထံသရၣ်ဒိၣ်စိ ဖု Reverend စီၤဘီ တကးဒံးဘၣ်ပဒီပုၢ်ဝဲၢ်ခွါပီၤပီၤ ဒ်န့ၣ်အသိး မၠါဝါစၢ်သ့ၣ်တဖၣ်ဆိၣ်ဂ့ၤအဝဲသ့ၣ် ကစၢ်ကသံၣ်ကသီလၢအိၣ်ဝဲဖှူဝဲ ကမၤဘျါက့ၤတၢ်ဆူးတၢ်ဆါ တကးဒံးဘၣ်ကစၢ်ဧၢ ပစံးဘျုးနၤဒိၣ်မး လၢပအိၣ်ဒီးပတံၤသရၣ်ဒိၣ် ပၢပၢၢ်ထီ ဒ်န့ၣ်အသိးကစၢ်သး အၣ်တ့ၣ်ရီတီသ့ၣ်တဖၣ်လၢအဝဲသ့ၣ်ဘၣ်ဆဲးကသံၣ်ထီဘိလၢဘၣ်ဒီဒၢကလံၤတၢ်ဆူးတၢ်ဆါအံၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ် ဘုဒ့မုၢ်ဆံးစၢ်ဖီ ဒ်န့ၣ်အသိးကစၢ်တံၤသကိးမူဒံး တံၤသကိးဒံကိး ဒီးတကးပဒီပုၢ်ဝဲၢ်ဂ့ၤ ဒီပုၢ်ဝဲၢ်ထူဂ့ၤ တကးဒံးဘၣ်ကစၢ်သးဘိယွၤဧၢ ကစၢ်ဆိၣ်ဂ့ၤဘၣ်ပဒီပုၢ်ဝဲၢ်ခွါကိးအၣ်စ့ယါ အဝဲဘၣ်သ့ကလံၤတနွံခံဘျီ ဒီးတကးဒံးဘၣ်ပဒီပုၢ်ဝဲၢ်ခွါကိးဆူၣ်သ့ၣ်တဖၣ်လီၤ. အဃိဘါထုကဖၣ်လၢအဝဲသ့ၣ်ဂီၢ်လီၤဆီဆီ ကစၢ်နဆိကမိၣ်ကမၤတၢ်ဘျါက့ၤအပှဲၤပှဲၤ ဒီးကထူၣ်ဖျဲးထီၣ်က့ၤလၢတၢ်ဆူးတၢ်ဆါအံၤ ကအိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢအမ့ၢ်ဝဲဒၣ် ကစၢ်သးဘိယွၤစံးဆၢသွံၣ်ဆၢသ့ၣ်တဖၣ်အိၣ်အါမးဒီးတနံၤအံၤပထံၣ်ဘၣ်ပှၤဘၣ်အါမးလီၤ. အဃိကစၢ်သးဘိယွၤဧၢ တၢ်သ့ၣ်တဖၣ်အံၤအဃိပသးတဒ့ဒီဘၣ် မ့ၢ်ပကစၢ်မၤဘျါက့ၤအီၤခဲလၢာ်သ့လီၤ. ဆိၣ်ဂ့ၤဒီးမၤစၢၤဘၣ်ပတံၤသရၣ်ဒိၣ်ပနါဒိၣ် ဆိၣ်ဂ့ၤဘၣ်အဝဲဒၣ်စံးဆၢသွံၣ်ဆၢမၤဂ့ၤဆိလီၤ ပူၤလီၢ်ပူၤလဲသ့ၣ်တဖၣ် ကစၢ်ကမၤဘျါက့ၤဘၣ်ဆၣ်ပထံၣ်အီၤဝဲမ့ၢ်အိၣ်စ့ၢ်ဒီးဟါလီၤ နကဆိၣ်ဂ့ၤအီၤန့ၣ်တက့ၢ်. မိၢ်ထူထူဒီမါခံဂၤလၢနကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ညါအဲၣ်ထူ နက့ၤအီၤတၢ်ဂံၢ်တၢ်ဘါ ခီဖျိသးသးညါမဲာ်ယဲၢ်တကးဒံးဘၣ် ညါစံလၤဟဲမိၢ် ကစၢ်သးဘိယွၤ ညါစီၤထူမိၢ်သ့ၣ်တဖၣ်လၢအိၣ်ဒီးစံးဆၢသွံၣ်ဆၢသွံၣ်ထီၣ်တၢ်ဆူးတၢ်ဆါ ညါမိၢ်ဘါသကိးတၢ်ဒီးပှၤအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤညါစံးဘၣ်မိၢ် နကဆိၣ်ဂ့ၤအီၤ ကဲရလါမိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ မၤလ့ၤပထံၣ် ဒ်န့ၣ်အသိးညါစၢ်ယွၤအဲၣ် တကးဒံးဘၣ် ကစၢ်သးဘိဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ လီၤဆီဒၣ်တၢ်ပဒီပုၢ်ဝဲၢ်မုၢ်ဂ့ၤထူ ဝၣ်သးဘိ အဝဲအိၣ်ဒီးဘါသကိးတၢ်ဒီးပှၤကိးမုၢ်နံၤ ဆိၣ်အဝၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆူးတၢ်ဆါ ယံာ်ဖျ့တၢ်ဆူးတၢ်ဆါ ဒီးကစၢ်သးဘိယွၤပသိၣ်သ့ၣ်တဖၣ်ခဲလၢာ်ကဘၣ်လီၤဘၣ်စးအသး ဆိၣ်ဂ့ၤဘၣ်ဆၢဂ့ၤဘၣ်စ့ၢ်ကီးဒ် ဘျီတံၤတဝါလံပၢ်ဧၢ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ညါသးဒူမုၢ်ဘါထုကဖၣ်လၢစံးဆၢသူးဆၢ ကစၢ်ကမၤဘျါက့ၤ မ့ၢ်ရံယၤဖိမိၢ်လၢအိၣ်ဒီးစံးဆၢသူးဆၢ ကစၢ်ကမၤဘျါက့ၤတံၤန့ၣ်ရူ နကဆိၣ်ဂ့ၤအီၤ, ဒီးတကးဒံးဘၣ် အဝဲစ့ၢ်ကီးဒီးစံးဆၢသူးဆၢ အိၣ်ဒီးစံးက့တၢ်ဆးဆါ ကစၢ်ကမၤဘျါက့ၤ ဆိၣ်ဂ့ၤဒီးမၤစၢၤတံၤသကိးသးဝါ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးမါလၢအမ့ၢ်မၤအ့စ့စ့ၢ်ကီး အဝဲသ့ၣ်အိၣ်ဒီးစံးဆၢသူးဆၢလီၤ. ဆိၣ်ဂ့ၤဘၣ်တံၤဂ့ၤလၢ်ထုကဖၣ်ဒီမါဝၤခံဂၤလၢာ် လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအံၤကိးဂၤဒဲး, တနံၤအံၤပအးလီၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤခဲလၢာ်ခဲဆ့အီၤ မၤစၢၤဘၣ်န့ၣ်တက့ၢ်. တမ့ၢ်လၢတၢ်ဂ့ၤတၢ်ဝါ တမ့ၢ်လၢတၢ်စီတၢ်ဆှံဘၣ်. ဘၣ်ဆၣ်ကစၢ်ဧၢ လၢပှၤနစၤရ့းဖိယ့ၣ်ၡူးခရံာ်မံၤဒ်ကစၢ်မၤဘျါက့ၤသ့လီၤ. ကစၢ်သးအိၣ်တနံၤညါအံၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးအိၣ်ထီၣ်တၢ်မၤလိ သရၣ်သရၣ်မုၣ်လၢဟ့ၣ်ခီဟ့ၣ်နီၤတၢ်ကိးဂၤဒဲး နကဆိၣ်ဂ့ၤအီၤဒီးဖိဆံးသ့ၣ်တဖၣ် တၢ်မၤလိကညီတလီၢ်မ့ၢ်ဂ့ၤ, လၢတၢ်ဒ့တၢ်အူမ့ၢ်ဂ့ၤ, လၢတၢ်သံၣ်ခွဲးပၢဆှၢတဲာ်တီၤခဲလၢာ် သရၣ်သရၣ်မုၣ်လၢဟ့ၣ်လီၤသးကိးဂၤဒဲး နကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. တနံၤညါအံၤအိၣ်ဒီးတၢ်ပျၢ်ကၠိတၢ်ရဲၣ်တၢ်ကျဲၤ ဘါထုကဖၣ်လၢယွၤအလၤကပီၤကအိၣ်ဖျါထီၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါတနီၤလၢဘၣ်ကွၢ်ဆၢၣ်မဲာ် စံးဘါတၢ်မၤတံာ်တာ်အီၤ, တနီၤစံးဆၢဆါခီၣ်ဆၢဆါသ့ၣ်တဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ အတၢ်ဟဲနုာ်ဒီးတၢ်ဟးထီၣ်ကလီၤဆီ ဒီးတကးဒံးဘၣ်ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပဒ့မုၢ်ဆၢဂ့ၤဝါ ဒီးန့ၢ်ကီၢ်ဟဲအမါသ့ၣ်တဖၣ်လၢအိၣ်ဒီးတၢ်ထီၣ်အီၤ ကတိၤတၢ်ဒီးနၤအဂ့ၤလီၤ. တၢ်တခါအံၤမ့ၢ်ထီၣ်ဒီးထီၣ်ဒီးသးပ့ၤနီၣ် သပ့ၤသူၣ်သပ့ၤသး ပျးသးတၢ်ဆါအံၤလၢလၢာ်လံတဘျါက့ၤဘၣ်အဃိ တနံၤအံၤအိၣ်ဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကဘၣ်ဘျါက့ၤအဝဲသ့ၣ်တၢ်ဆူးတၢ်ဆါ ဆိၣ်ဂ့ၤအီၤတံၤသကိးဖးလ့လၢအိၣ်ဒီးတၢ်သးအံၤတၢ်ဆူးတၢ်ဆါန့ၣ် မၤအဲၣ်မူလၢအိၣ်ဒီးတၢ်သးအံၤတၢ်ဆူးတၢ်ဆါအံၤ ကစၢ်ကဘၣ်ဘျါက့ၤဒီးဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့တၢ်အံၤဒီးဘါခီဖျိသးလၢနၤတကးဒံးဘၣ် ကစၢ်သးအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပဖိခွါဒါလီၤတံၢ် ဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်သးဘိယွၤ အဝဲဒၣ်မွဲစိာ်ကိးမုၢ်ဂီၤလၢဟးတသ့ဒံးဘၣ် ဘၣ်ဆၣ်ပနာ်သပှၢ်ကတၢၢ်မုၢ်တနံၤဟးထီၣ်က့ၤလီၤက့ၤကသ့ ခီဖျိလၢယွၤအစိကမီၤမၤတၢ်မျးကယၤပှဲၤပှဲၤလၢပတၢ်ထုကဖၣ်ဒ်ကစၢ်အိၣ်ဒီးတၢ်အၢၣ်လီၤ သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်တကးဒံးဘၣ် နမ့ၢ်ကစၢ်တဂၤလၢပျၢ်ပတၢ်သရူးမးခဲလၢာ်ဒီး မၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိန့ၣ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်ကစၢ်ဖိမုၣ်ခွါသ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤကျါ တနီၤမ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ်, တနီၤမ့ၢ်ပှၤမၤသးခုကစီၣ်သ့ၣ်တဖၣ်, KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဝဲသ့ၣ်တဖၣ် ပှၤမၤသကိးတၢ်အဂၤ 200 ဘျဲၣ် နကဆိၣ်ဂ့ၤအီၤတရံးဒီးဖဲတၢ်ဆါဟံၣ် သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်ကစၢ်ဖိမုၣ်ခွါတနီၤမ့ၢ်ပှၤလၢမၤပဒိၣ်တၢ်ဖံးတၢ်မၤ ဒ်န့ၣ်အသိး ကစၢ်သးအိၣ်ဆိၣ်အညါစံးသးဒီမါခံဂၤလၢကအိၣ်ဆူၣ်အိၣ်ချ့ပှဲၤပှဲၤဘါဒီးအဝဲသ့ၣ်ပတံဒီးလံၤလၢကဟးထီၣ်လီၤ. နကဆိၣ်ဂ့ၤဘၣ်န့ၣ်တက့ၢ်. တၢ်ခဲလၢာ်ကဘၣ်ဆူးစးသး ဒီးတကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ဒီပုၢ်ဝဲၢ်တနီၤမ့ၢ်ပှၤလၢအမၤလၢ NGO တၢ်ဖံးတၢ်မၤ တနီၤ company တၢ်ဖံးတၢ်မၤ ကစၢ်သးတနီၤ မၤတၢ်လၢကစၢ်သးဘိယွၤဧၢ ကူၣ်ဘၣ်စံးဘှါတနီၤ ကူၣ်လဲၤမၤကၤဒီးတကးဒံးဘၣ်တနီၤ ကစၢ်သးဘိယွၤဧၢ ဝဲဒၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ် တၢ်ဖံးတၢ်မၤခဲလၢာ်ခဲဆ့ ကမ့ၢ်တၢ်ဖံးတၢ်မၤလၢဘၣ်ဆူၣ်လၢနၤဟဲစိာ်ဒိၣ်တၢ်သးခုဒီးတၢ်လၢပှဲၤဒီးတကးဒံးဘၣ် ကစၢ်သးဘိယွၤဧၢ ဒီပုၢ်ဝဲၢ်လၢမၤတၢ်လၢစံာ်ပှဲၤ တနီၤနီၢ်သိလ့ၣ်ဝံၤမး ကစၢ်သး နီၢ်သိလ့ၣ်ဘါသကိးတၢ်ဒီးမၤစၢၤထီၣ်တၢ်လဲၤတၢ်က့ၤ ဒီပုၢ်ဝဲၢ်တနီၤကစၢ်အိၣ်ဒီးတၢ်ခူၣ်ထူခူၣ်လၢာ်သ့ၣ်တဖၣ် တနီၤကစၢ်မ့ၢ်ဆီၣ်ကရၢၢ်တၢ်ဖံးတၢ်မၤ ဒီးဘါထုကဖၣ်လၢပှၤလၢအမၤကဆှီတၢ်ဖံးတၢ်မၤသ့ၣ်တဖၣ်လီၤ. ဒီပုၢ်ဝဲၢ်ဟးဆူၣ်လံ အဝဲဒၣ်ကဆှီသိလီၤဖီၣ်က့ၤကန့ၢ်ဒီးကိၣ်ဒိၣ်က့ၤဒီးတၢ်နးလိၤတကးဒံးဘၣ် ဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဘၣ်ကဆှီကွၢ်က့ၤဖီၣ်က့ၤ ကဆှီကန့ၢ်က့ၤဂ့ၤဘၣ်ဒီးတၢ်ဘၣ်လီၤဘၣ်စးကမၤက့ၤသးအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မးလီၤ. န့ၢ်ပှၤတၢ်အခွဲးလၢလၢပှဲၤပှဲၤလၢကစၢ်သးဘိယွၤဧၢ ပကအိၣ်ဒီးတၢ်အခွဲးလၢဘါထုကဖၣ်ဘၣ်ဒီး ဆၢဂ့ၤဆၢဝါကစၢ်ဖိမုၣ်ခွါသ့ၣ်တဖၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ် အဒိၣ်တၢ်ဒီပုၢ်ဝဲၢ်သ့ၣ်တဖၣ်လၢဟဲအိၣ်ကဒုဒီးပဝဲသ့ၣ်တဖၣ်ကိးဂၤဒဲး ကစၢ်သးဘိယွၤဧၢ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ဒိၣ်တၢ်သးခီၣ်ရှ့လၢအကျၢၤ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဘၣ်သူၣ်စၢ်သးဘီၣ်သ့ၣ်တဖၣ်လၢအိၣ်လၢကျဲကနူၤကျဲကပၤဒီးတပိာ်ပကျဲသ့ၣ်တဖၣ် အိၣ်လၢသံးအဃၢၤတၢ်တၤကျိၣ်တၢ်စ့အဃၢၤသ့ၣ်တဖၣ်ကိးဂၤဒဲး တနံၤအံၤဘါထုကဖၣ်လီၤ. ကစၢ်သးဝဲသ့ၣ်တဖၣ် မ့တမ့ၢ်လၢကစၢ်ယွၤဒ်န့ၣ် အဝဲသ့ၣ်တဖၣ် ပာ်တ့ၢ်တန့ၢ်ဘၣ်အဃိ တနံၤအံၤလၢပှၤနစၤရ့းဖိယ့ၣ်ၡူးခရံာ်မံၤ အဝဲသ့ၣ်ကပာ်တ့ၢ်ကွံာ်ကယဲၢ်မ့ၢ်တၢ်တြီကစၢ်တၢ်ဆိၣ်ဂ့ၤကျဲသ့ၣ်တဖၣ် ဒီးမ့ၢ်က့ၤပှၤသ့ၣ်တဖၣ်ဟ့ၣ်တၢ်အဂ့ၤကတၢၢ်လၢကစၢ်ယွၤလၢတၢ်ခဲလၢာ်လၢအိၣ်ဒီးမၤစၢၤဘၣ်န့ၣ်တက့ၢ်. သးစၢ်တနီၤကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ် ဒီးကစၢ်သးဘိယွၤဧၢ ဘါထုကဖၣ်လၢအဝဲသ့ၣ်ကိးဂၤဒဲးကထူၣ်ဖျဲးထီၣ်က့ၤအဂီၢ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ သးခုဒိၣ်မး လၢပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢဘူၣ်ထီၣ်ဘါထီၣ်ဘၣ် ဒီးကစၢ်သးဘိယွၤ ထိၣ်ကစှၤလီၤဘၣ်ပသးလၢကစၢ်အမဲာ်ညါလၢကစၢ်ဖိမုၣ်ခွါလၢဘၣ်ဆူးဘၣ်ဆါဘၣ်ကီဘၣ်ခဲဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤသ့ၣ်တဖၣ်အံၤ ကစၢ်သးတမ့ၢ်လၢပဂ့ၤပဝါပစီပဆှံပလၢပှဲၤဘၣ်ဆၣ် ကစၢ်သးဘိယွၤဧၢ နကဆိၣ်ဂ့ၤမၤလၢပှဲၤက့ၤတနံၤအံၤ အါန့ၢ်ဒံးတၢ်လၢပဃ့ဂ့ၤန့ၢ်ဒံးတၢ်လၢပကိးနီၣ်တကးဒံးဘၣ် ဆိၣ်ဂ့ၤမၤစၢၤကစၢ်ဖိမုၣ်ခွါတဂၤဘၣ်တဂၤအိၣ်ဒီးတၢ်လိၣ်သ့ၣ်တဖၣ်အံၤ ကစၢ်မၤပှဲၤက့ၤပဒီပုၢ်ဝဲၢ်လၢ Zoom မ့ၢ်ဂ့ၤ ပူၤမ့ၢ်ဂ့ၤ လၢ Facebook မ့ၢ်ဂ့ၤ လၢ လၢသရိာ်စိမိၤပကွၢ်ဒီး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်တနံၤအံၤ ကစၢ်ဖိမုၣ်ခွါလၢအိၣ်လၢသရိာ်စိမိၤပူၤကိးဂၤဒဲးစ့ၢ်ကီး တနံၤအံၤတၢ်ဃ့သကိးလၢတၢ်သးတဖျၢၣ်ဃီ ကစၢ်ကမၤပှဲၤက့ၤအါန့ၢ်ဒံးတၢ်လၢပဃ့သ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤပှၤလုၢ်ပှၤကညီမ့ၢ်ပှၤလၢအထိၣ်ကဆှၣ်လီၤက့ၤအသးလၢကစၢ်အမဲာ်ညါအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဃ့သကွံာ်ညါထီၣ်တၢ်တနံၤအံၤဘျီ ပှၤလၢမၤသကိးတၢ်ကိးဂၤဒဲး နကဆိၣ်ဂ့ၤအီၤ, ဒီးဒိၣ်ဒီးတနံၤအံၤ ကစၢ်မ်ပသုတဃ့ပဝဲသ့ၣ်တဖၣ်ဒ်တၢ်လၢပသးလီတဂ့ၤ မ့ၢ်တခီ ကစၢ်သးဘိယွၤဧၢ, ယွၤလၤကပီၤကအိၣ်ဖျါလၢတၢ်ကိးမံၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဃ့သကွံာ်ညါထီၣ်တၢ် ဒီးဘါထုကဖၣ် ပသ့ၣ်နီၣ်ဆၢဘၣ်ပဒီပုၢ်ဝဲၢ်လၢအိၣ်ဒီးနလိသွ့ကၠီက့သ့ၣ်တဖၣ် သရၣ်မုၣ်နါၡ့မိၢ် ပဒီပုၢ်ဝဲၢ်ခွါခိၣ် Augustine ဒီးတကးသရၣ်ဟ့ၣ်သါမုၢ်အပိာ်မုၣ် ဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး စီၤဖိဒါမိၢ်ဂီၢ်မ့ၢ်ဂ့ၤ တကးဒံးဘၣ် ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤပဒီပုၢ်ဝဲၢ်သ့ၣ်တဖၣ်, နကဟ့ၣ်အီၤတၢ်ဂံၢ်တၢ်ဘါ တၢ်ကူၣ်သ့ခီဖျိသးလၢနၤ ဒီးကစၢ်သးလၢတၢ်စံးထီၣ်ပတြၢၤကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါလၢနၤ မၤစၢၤဘၣ်န့ၣ်တက့ၢ်. ခရံာ်တၢ်အိၣ်ဖှိၣ်တဖုလီၤ. ကစၢ်နဆိၣ်ဂ့ၤလီၤ. ပအိၣ်ဒၣ်လၢတၢ်အသနၢၣ်ဖိလီၤ. ပမ့ၢ်ဒၣ်တၢ်အိၣ်ဖှိၣ်အဆံးဖိတဖုလီၤ. ဘၣ်ဆၣ်ပသးခုလၢကစၢ်ယွၤသုပှၤ, ဒီးပမၤဘၣ်ကစၢ်တၢ်ဖံးတၢ်မၤ တမ့ၢ်လၢပှၤမၢဆူၣ် တမ့ၢ်လၢမူဒါအဃိ ကမ့ၢ်တၢ်အဲၣ်ဘၣ်ကစၢ်နီၢ်နီၢ်လၢကစၢ်ပာ်လီၤပှၤမူဒါအံၤ, ပကမၤအီၤလၢတၢ်အဲၣ်နီၢ်နီၢ်ဒီးတဂၤတဂၤကရၢကရိတခါဘၣ်တခါ ခရံာ်တၢ်အိၣ်ဖှိၣ်လၢဘၣ်ထွဲလိာ်သး, ဒီးဒုးတၢ်စၢ်သးဝဲဆိၣ်အသးစၢ် တၢ်အိၣ်ဖှိၣ်သရၣ် လၢမ့ၢ်သရၣ်ဟ့ၣ်သါ ဒ်န့ၣ်အသိးကစၢ်ပူၤသံဃီသရၣ်လၢဒိၣ်ကျဲတၢ်မၤလိကစၢ်ခရံာ်ထါ, နကဆိၣ်ဂ့ၤအပုၢ်ဒ့မုၣ်အ့စၢ်လၢဖီၣ်န့ၢ်ပှၤစဲးဖီကဟၣ်, နကဆိၣ်ဂ့ၤမၤစၢၤဘၣ်စ့ၢ်ကီးကျဲးစၢးကရၢခိၣ်နၢ်သ့ၣ်တဖၣ် ဒီးတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်လၢမၤသကိးတၢ်ကိးဂၤဒဲး, တနီၤလၢတၢ်မၤဘူၣ်မၤတီၢ်, တနီၤလၢဆံဆၢပူ, တနီၤလၢတၢ်သးဆိ, တနီၤလၢလါလဲအဆိကတၢၢ်, တနီၤစ့ၢ်ကီး နၢ်ဟူဝဲဒၣ်ဒီပုၢ်ဝဲၢ်လၢဟဲအိၣ်ကဒုသ့ၣ်တဖၣ်, အဃိအဝဲသ့ၣ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး တၢ်ဖံးတၢ်မၤလၢအစုထံၣ်န့ၢ်ဝဲကဘၣ်ဆိၣ်လၢနၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, တနံၤအံၤပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်ဒီးတၢ်စံးထီၣ်ပတြၢၤတၢ်ဘူၣ်တၢ်ဘါသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤ မ့တမ့ၢ်လၢကစၢ်ယွၤပမၤတၢ်မနုၤဘၣ်တသ့ဘၣ်. ဘၣ်ဆၣ် တနံၤအံၤကစၢ်ဧၢ, မ့မ့ၢ်လၢကစၢ်ယွၤတၢ်ခဲလၢာ်ကဲထီၣ်သ့ဝဲဒၣ်လီၤ. အဃိန့ၣ်ညါအံၤ ဒီပုၢ်ဝဲၢ်လၢဘၣ်ဆူးဘၣ်ဆါအိၣ်လၢလီၢ်မံခိၣ်သ့ၣ်တဖၣ်, ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဝဲဒၣ်လၢသရိာ်စိမိၤပူၤ, လၢတီၢ်လီၤကဒုကျိာ်ဒီးကွၢ်တၢ်သးကညီၤဆူနၤသ့ၣ်တဖၣ်ကိးဂၤဒဲး, ဒီးတနံၤအံၤပဒီပုၢ်ဝဲၢ်သ့ၣ်တဖၣ်လၢလုၢ်ထီၣ်အသးလၢတၢ်ထုကဖၣ်လၢသးတဖျၢၣ်ဃီကိးဂၤဒဲးကစၢ်ဧၢ, တမ့ၢ်လၢပဂ့ၢ်ပဝါပစီပဆှံအဃိဃ့တၢ်ဘၣ်. မ့မ့ၢ်တခီလၢကစၢ်အိၣ်ဒီးတၢ်အၢၣ်လီၤလၢသုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိထဲဒၣ်လၢ ပှၤနစၤရ့းဖိယ့ၣ်ၡူးခရံာ်မံၤဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်, ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မူစီဆှံယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. လၢမူခိၣ်အသိးန့ၣ် မ်တၢ်မၤသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤအကမၣ် အိၣ်ဒီးပှၤအသိးတက့ၢ်. သုဘျဲနပှၤဆူတၢ်လ့ပစီပူၤ, နမ့ၢ်ထံၣ်အုၣ်လၢပှၤလၢတၢ်အဲၣ်တီအပူၤတက့ၢ်. အဂ့ၢ်ဒ်အံၤ, မ်အမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤ, ခီဖျိခရံာ်ကစၢ်တၢ်မၤနၢၤဟီၣ်ခိၣ်ဒီးပအိၣ်လၢကစၢ်အပူၤအံၤအဃိန့ၣ်, ပကမၤနၢၤဃုာ်တၢ်ဒီးပကစၢ်, ဒီးဒိးပၢဒိးဆှၢပသးလၢအီၤ, သးတမံၤလၢအိၣ်လၢယ့ၣ်ၡူးပူၤဒီးအိၣ်လၢပပူၤအံၤ ကစၢ်ကဒုးမူဒီး ဒုးဆူၣ်ထီၣ်ဒုးဂၢၢ်ထီၣ်ကျၢၤထီၣ်ကစၢ်ဖိမုၣ်ခွါလၢအိၣ်ဒီးတၢ်ဂံၢ်စၢ်ဘါစၢ်, ဒုးဘျါက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်အံၤလၢခရံာ်အမံၤ, ဒီးတနံၤအံၤတၢ်ဖံးတၢ်မၤလၢ်လဲၤတၢ်က့ၤသနၢၣ်ကိးသနၢၣ်ဒဲးလိၤ, ယွၤပှၤမုၢ်လၢစးထီၣ်မုၢ်တနံၤဒီးကစၢ်ကိးဂၤဒဲးလၢသရိာ်စိမိၤပူၤလၢ Zoom မ့ၢ်လၢ Facebook လၢ YouTube သ့ၣ်တဖၣ်ခဲလၢာ် တနံၤအံၤတၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. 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 တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ခီဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုး.